FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History လီၤလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး မိၤဆိဖါပီၤကိး, မိၤဆိဖါပီၤကိးနၤနီၤ. တၢ်တကူးဒုးကဲဒၣ်ခံကူတကူး, မ့ၢ်တၢ်ခံကူတကူးန့ၣ် မ့ၢ်ကမၤသးဒ်လဲၣ်, တမံၤမံၤတမံၤမံၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢဖါပီၤကိးလီၤနၤနီၤ. ပှၤနီၤနီၤ ဖဲန့ၣ်တဘျီန့ၣ်နီၤ တၢ်တဲဒၣ်ပှၤဖါပီၤကိးဒီးဝဲဒၣ်ဖါတံၢ် ဝဲဒၣ်မီၤတ့ၤန့ၣ်နီၤ, အဝဲသ့ၣ်သ့ၣ်ခံဂၤန့ၣ် ဟဲက့ၤတုၤလီၤဖဲဒူပူၤတဝီပူၤန့ၣ်နီၤ, ဖါတံၢ်မီၤတ့ၤန့ၣ် တဲပၠးဝဲဒၣ်ပှၤဒူဖိတဝီဖိလၢတၢ်ကဲသးဒ်န့ၣ်ဒ်န့ၣ် ပှ့ၤ တဘျီန့ၣ် ပှၤဒူဖိတဝီဖိဒီးပှၤဂုၤပှၤဂၤန့ၣ် ဒီးသူၣ်ခုသးခုနၤ, ဘီသိၣ်တဒုန့ၣ်ဒုး ပှၤနၤ ဖါပီၤကိးဒုးမၤသံဝဲဝံၤလံနၤ. အါတက့ၢ်လၢပှၤသူၣ်ခုသးခုလီၤနၤ, တၢ်မၤစၢၤကိးဂၤလၢလၢကွၢ်တမုာ်ဘၣ်နၤဧၢ, ဘၣ်ဆၣ်သနာ်က့န့ၣ် လီၤဆီဒၣ်တၢ်လၢတဝီသးပှၢ်ဖိခွါဖါမံခ့တဂၤန့ၣ်နၤ, ပှၤ မ့ၢ်ပှၤတဂၤန့ၣ်ဒုး ဖျါကြၢးကျါနီၤ, ကွၢ်ဝဲဒၣ်မိၤဆိဖါပီၤကိးန့ၣ် ကွၢ်တမုာ်ဘၣ်, မ့မ့ၢ်မိၤဆိဖါပီၤကိးဒုးကျၢၤဘၣ် ဝံၤထီၣ်ဒီးဘီသိၣ်ခိၣ်သၣ်ဃံဒီးအဘ့ၣ်ဒီးအကုဒီးတၢ်ဖိတၢ်လံၤခါန့ၣ်ဘျီ အဝဲက့ၤဝဲလၢကစၢ်ဟံၣ်န့ၣ်, အဝဲက့ၤ က့ၤက့ၤက့ၤတုၤဖဲဟံၣ်ခီၣ်ထံးလီၤန့ၣ် က့ၤကိးဝဲမိၢ်, ဝဲမိၢ်, မိၢ်ခီဆၢဧၢ, ပလီၢ်ဟဲက့ၤလၢဖိခွါ, ဟဲက့ၤလံအမိၢ်တဲဝဲဒၣ်, ဖီလီၤတၢ်အိၣ်သးမၤသးလၢလီၤ, အံၤမ့ၢ်မိၢ်ကွၢ်ဒံးတဲဝဲ, ဝဲတဘျီန့ၣ် အမိၢ်ကွၢ်ဒီးအမိၢ်ဖုမၤစၢဖုနၤ, အ့ဒီးဖိလီၤဖိခွါ နမၤဒီးဘီသိၣ်ခိၣ်သၣ်ဃံဒီးဘီသိၣ်ဘ့ၣ်အကုဖျီၣ်နၤအံၤ, မတၤခါန့ၢ်ဝဲဒၣ်လီၤ, ဒီးသးမၤန့ၢ်လီၤမၢတၢ်တဲအမိၢ်, အမိၢ်တဲအီၤန့ၣ် နဟးတဲဝဲလၢကွဲန့ၣ်တဂ့ၤ, န့ၣ်နဖိဒံဖိသၣ်နတကျၢၤဒၣ်ဝဲထဲန့ၣ်တဲဘၣ် ကဘၣ်မ့ၢ်ဒၣ်နဖါတံၢ်ဂၤလီၤဒီး တဘျီန့ၣ်ဖါပီၤကိးန့ၣ် အဝဲတတဲအတဲကးယဲၢ်ဘၣ်, ပှၤဆိကမိၣ်လၢဖါတံၢ်မီၤတ့ၤဧါ ဖါတံၢ်လၢန့ၣ် ဖုတဘျုးဧါဒီး ကဆိကမိၣ်မံၤနီၤ အဝဲန့ၣ်ဒီးကမူၣ်ကမူၣ်နၤဝဲနၤ, တဘျီန့ၣ်အမိၢ်တဲအီၤ တဲအမိၢ်ဟီလီၤ မိၢ်ဖီအီၣ်မနုၤလီၤ, ဖီမၢညၣ်ဖိအုၣ်ထံမၢ ညၣ်အုၣ်ထံဒီးတၢ်ဒိးတၢ်လၣ်လီၤမၢတၢ်တဲအီၤ, ဘၣ်လံကန့ၣ် တဘျီန့ၣ် အဝဲသ့ၣ်ဒီဖိမိၢ်ခံဂၤန့ၣ် အီၣ်ဝဲမ့ၤအီၣ်ဝဲထံနၤ အီၣ်နၤ ပမ့ၢ်တဲလၢဖုၣ်န့ၣ် အီၣ်မ့ၤအီထံလီၤမံဝဲဒၣ်န့ၣ်နီၤ, မံ မံမံလၢဂီၤဂီၤနီၢ်ကုၤန့ၣ်နၤ, ပှၢ်မုၢ်တဝါလါတဝါန့ၣ် တၢ်တဲဝဲဒၣ်ပှၢ်မ့မ့ၢ်လၢဖါပီၤကိးဒုးကတဲာ်ကတီၤဘၣ်တၢ်ဖိတၢ်လံၤလံ, အဘီသိၣ်ခိၣ်သၣ်ဃံ ဘီသိၣ်ဘ့ၣ် ဘီသိၣ်ခါဆူၣ် ဘီသိၣ်စုမဲာ် တၢ်ဆၢန့ၣ် ကလဲၤလီၤဆါဝဲဒၣ်လၢသဝီဖးဒိၣ်ပူၤဒီးလၢဝ့ၢ်ပူၤတကုာ်လံန့ၣ်နၤဧၢ, မၤသးပှၤပှ့ၤတၢ်ပှ့ၤဂ့ၤမးနၤ ဝဲဒၣ်မိၢ်တဲအီၤန့ၣ်ဖဲန့ၣ်ဘျီ, နကလဲၤဒီးဖျီၣ်လၢဂီၤနီၢ်ကုၤန့ၣ်မိၢ်တဲ, ဆိကမိၣ်သးယကလဲၤလီၤလၢဝ့ၢ်ပူၤတပဲာ်မိၢ်တဲဝဲဒၣ်, ဒီးကျိပဲပျိလံတခိၣ် နကွၢ်ဒံး, က့ၢ်ဟးဂီၤလၢာ်လံဒီး သူသ့လၢၤဘၣ်, ဆိကမိၣ်သးလဲၤဆါမ့ၢ်န့ၢ်ကျိၣ်မ့ၢ်န့ၢ်စ့ကမၤကျိလၢသီနီတခိၣ်ဧါ, အီ ဒီးနကလဲၤတဂၤလၢ် ဒီးလဲၤဝဲတဂၤမိၢ်, လဲၤခံဂၤသၢဂၤလဲၤတဂၤဘၣ်လံတဲဝဲ, တဘျီဒီးဖါပီၤကိးန့ၣ်ဝံၤဒီးတၢ်ဘူၣ်တၢ်စၢၤတၢ်ဖိတၢ်လံၤအီၤလဲၤလီၤဖဲသဝီပူၤန့ၣ်, လဲၤလီၤ လဲၤလီၤတုၤလီၤဖဲသဝီပူၤန့ၣ် လဲၤလၢဖါတံၢ်အိၣ်တဂၤနၤဟံၣ်န့ၣ် မၤသးလ့ၣ်န့ၣ် အဝဲငါန့ၢ်ဝဲဖါတံၢ်ဂၤန့ၣ်လ့ၣ်နၤ, မၤသးအဟံၣ်န့ၣ်အိၣ်လၢတၢ်ကတီၢ်ထံးလၢဝဲတကပၤဟီ, တဘျီန့ၣ်တၢ်တဲအီၤဝဲဖါတံၢ် လီၤမၤနၤလီၤ, မၤနီတမံၤလဲၣ်ဖိဒိၣ်တဲဝဲ ကတဲာ်ကတီၤတၢ်မ့ၢ်ဘိၣ်ထံဘိၣ်ဒီး ဆိကမိၣ်သးကလဲၤလၢဃုာ်လၢသံတပဲာ်, ဒီးဖျီၣ်တၢ်န့ၣ် မၤတၢ်ဘူၣ်တၢ်စၢၤလၢဂီၤနီၢ်ကုၤ, ဆိကမိၣ်သးယကဟဲငါန့ၢ်နလ့ၣ်နီၣ်တနံၤဖါတံၢ် ယကလဲၤလီၤလၢဝ့ၢ်ပူၤကၠိဖိဝဲ, အီ သ့သ့သ့မ့ၢ်တၢ်တဲအီၤဖိဒိၣ် ဒီးလ့ၣ်ဒီးကွၢ်ဖဲဒီးမုၢ်ခိၣ်ခိၣ်န့ၣ် န့ၣ်ကျီလ့ၣ်န့ၣ်တဲဝဲ ကွၢ်ဖဲန့ၣ်ကွၢ်နစဲးဒီးဒုဒုန့ၣ် တဲဖါတံၢ်မ့ၢ်က့ၤမၤဟ့ၣ်နၤက့နီၤ, တလိၣ်ဘၣ်တၢ်တဲအီၤဖိဒိၣ်, ဝါ ဖါပီၤကိးမၤယံာ်မၤနီၢ်ဘၣ် တဲဝဲလဲၤတူၢ်န့ၢ်ဖါတံၢ်အကျီၢ်ဖါပီၤဝဲန့ၣ် ခံဒုလီၤဒီး လဲၤထီၣ်လၢအလ့ၣ်လိၤလၢအဝဲလဲၤလီၤလၢဝ့ၢ်ပူၤန့ၣ် လဲၤလီၤတဂၤလီၤ. တဘျီန့ၣ်အဝဲလဲၤလီၤ လဲၤဒီးလဲၤ လဲၤဒီးလဲၤ လဲၤဒီးလဲၤနၤ ပှၢ်လဲၤညါဒီဒီနံၤနၤ ပမ့ၢ်တဲလၢဖုၣ်န့ၣ် ပှၢ်တချုးမုၢ်ထူၣ်ဘၣ်န့ၣ် အဝဲလဲၤလီၤတုၤမးဖဲသဝီဖးဒိၣ်ညါနၤ ပှၢ်သဝီဖးဒိၣ်ဒီး ပှၤဟံၣ်ခိၣ်ဒီးအိၣ်ယါ 70 80 လၢကယၤနၤဧၢ ပှၢ်ဒီးတၢ်ဆါတၢ်ပှ့ၤဒုးဒီဒူၣ်ဒီထၢနၤ မ့ၢ်ဘၣ်ဃးလၢပနဲၣ်စ့ဒ်တၢ်တဲပှၢ်တနီၤနီၤဒုး ပှၤပှ့ၤတၢ်ဒီဒီနံၤမးအိၣ်ဒ်နၤဧၢ ဝဲပကတဲမး မ့မ့ၢ်လၢဖါပီၤကိးန့ၣ် ဘၣ်ဒီးအဝဲဆါလံၤဆါလီၤတၢ်ဖိတၢ်လံၤသ့ၣ်ညါက့ၤ ဘၣ်ဃးလၢပှၤဒိၣ်ကျိၣ်ဒိၣ်စ့လၢလီၤကီဝဲ ဘီသိၣ်ခိၣ်သၣ်ဃံ ဘီသိၣ်ခါဆူၣ်လၢအစုမဲာ်ခီၣ်မဲာ်သ့ၣ်တရၢန့ၣ် ပှၢ်လဲၤဝဲဒၣ်လၢအဟံၣ်နၤဧၢ လဲၤတုၤလၢဟံၣ်န့ၣ် ပှၢ်လဲၤနဲၣ်ပၠးဝဲသထ့တဂၤန့ၣ်နၤ ပှၢ်သထ့န့ၣ်ကွၢ်ဂ့ၤလံနၤဧၢ ကွၢ်ဃီဝဲဃဲ ဃဲ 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 ဖီလီၤပဒိၣ် ဝဲဒၣ်ပာ်ဃုာ်ဒီးဘီသိၣ်ခိၣ်သၣ်ဃံဒီးအဘ့ၣ်ဒီးစုမဲာ်ခီၣ်မဲာ်ဒီးခိၣ်ဆူၣ်ခါဆူၣ်ကၠီမးနၤန့ၣ် ဖါတံၢ်တဲဝဲ နလီၤကီယၤနၤအံၤ လီၤကီဝဲသု လီၤကီဝဲသု ဒီးဖါတံၢ်ယလိၣ်ဘၣ်တၢ်ယဲၢ်ဖးယံာ်လံဒီး ကဲဖါတံၢ်မ့ၢ်တၢ်အံၤနကပှ့ၤညါစှၤလီၤနၤအံၤ ဝဲဖါတံၢ်န့ၣ်ကွၢ်လီၤဝဲဃဲ ဃဲ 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 ဖါတံၢ်အန့ၣ် တၢ်တဲဝဲဒၣ် တၢ်ဟ့ၣ်လီၤစ့န့ၣ်ဒုး တဘျုးပီၢ်ညါယဲနၤ ခဲန့ၣ် ဘၣ်မနုၤဃိလဲၣ် ခဲဖဲန့ၣ်ခါန့ၣ် အဝဲသ့ၣ်သူဝဲလၢစ့ညၣ်ဘၣ်ဒီးတဲအဖိစၢ်န့ၣ် တၢ်မၤဒုးဖဲဖဲ 1947 နံၣ်အီၤဒ်န့ၣ် စ့ပယီၤဒီးစ့ dollar န့ၣ် တကွၢ်သးန့ၣ်တီဘၣ်, စ့ dollar 1 ဘးန့ၣ် စ့ပယီၤန့ၣ် 3 ဘးနီၣ်ဆိလီၤ. တၢ်မၤဒုးတၢ်တဲဝဲဒၣ် မ့မ့ၢ်လၢဖးပီၤကိးအခ့ဒုး အဝဲသူဘၣ်သ့ၣ်သ့ၣ်န့ၣ် ကမ့ၢ်လၢစ့ညၣ်တဲလီၤတံၢ်တဘၣ်အီၤမးနီၤ, တၢ်တဲဖျၢၣ်အံၤတၢ်တမ့ၢ်ပှၤတဲလီၤတံၢ်ဘၣ်လီၤဒီး ပတဲလီၤတံၢ်တဘၣ်ယဲၢ်ဘၣ်. အဃိန့ၣ် ပှၤဟ့ၣ်အီၤစ့ဒုးကဘၣ်ခံပီၢ်သၢပီၢ်လွံၢ်ပီၢ်ယဲၢ်သု တဘျုးဘးညါယဲၢ်. ဝါ တဘျီန့ၣ်ဖးပီၤကိးန့ၣ် န့ၢ်ဒီးစ့ဘျီန့ၣ် သူၣ်ခုသးခုလီၤနၤ, ပှၤတဘျီန့ၣ်လဲၤဝဲလၢကျိဆဲနၤ. ဝါ လဲၤဖဲကျိဆဲန့ၣ် ပှၤဟါညါကျိန့ၣ်တခိၣ်ဂ့ၤ မ့ၢ်ခံခိၣ်ဂ့ၤနၤဧၢနၤ, ဖါပျဲၢ်လဲၤကွၢ်ဒီးယၢ်ဟီ ယၢ်ဟီယၢ်ဝဲဖါဒ့ အီနၤ တၢ်အံၤမၤနီၣ်ကျိနီၣ်ခိနၤဒ့, ဒီးမၤသ့မၤသ့ဖိဒိၣ်တဲဝဲ, ကွၢ်လၢကဲယၤယိၤလဲၣ် ကွၢ်မ့ၢ်ကွၢ်ဝံၤန့ၣ်တဲဝဲ, ပဲပျိအတီၢ်ပျိအမနုၤလီၤ အိၣ်ဒီဒူၣ်ဒီထၢနၤ, river ကျိပိၢ်ထီၣ်သီအိၣ်တဲဝဲ လဲၤလဲၤလဲၤတဲဝဲ, တၢ်သ့ၣ်တဖၣ်န့ၣ် တဘၣ်လိၣ်တ့ၢ်လီၤဒ်သိး ဘျါအ့ၣ်မနၤအ့ၣ်ဘၣ်, အချံန့ၣ် နမ့ၢ်ပှ့ၤပာ်န့ၣ် နခးတထံၣ် နဆဲးထီၣ်လီၤ နဂီၤန့ၣ်တဖျၢၣ်န့ၣ်လီၤနတဲအီၤ, ပှၤဖဲလဲၣ်တဲဝဲ ကွၢ်ဆီဘျးဖဲ ဝါ တဘျီန့ၣ် ဝဲကွၢ်ထံဝဲယၢ်ဟီ, အပှၤဘၣ်ပိာ်နၤ ကျိတခိၣ်န့ၣ်ဒုး, ဖးဃၢညါက့နၤ, တကၠီၤထီၣ်ဝဲနၤ တယၢၢ်န့ၣ် ပှၤလဲၤမၤဃၢနၤ, ဝါ ထံဆးနၤဧၢ, သီဘှဲကဲနၤဝဲန့ၣ်, အပှၤနၤတဲအီၤဖါတံၢ်, တၢ်တခိၣ်အံၤစံးလဲၣ်နၤ, တၢ်တခိၣ်အံၤဘၣ်ဝဲဒၣ်တပီၢ်ဘျဲၣ် တၢ်တဲအီၤဖိဒိၣ်, တပီၢ်ယဲၢ်ဆံယဲၢ်ဘးမး တၢ်တဲအီၤ, အါ ကဲလံ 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 တဲဝဲဒၣ်, တဘျီဟ့ၣ်လီၤဝဲက့န့ၣ် တပီၢ်ယဲၢ်ဆံယဲၢ်ဘး လၢအချံမးနဆါယဲၢ်လီၤ. အချံန့ၣ်လီၤလၢဝဲဒၣ်ပှဲၤန့ၣ်ပှဲၤန့ၣ် တဘိၣ်ပှဲၤန့ၣ်ပှဲၤန့ၣ် ခံဘိၣ်ဖုဘိၣ်တကးခံကးသ့ၣ်န့ၣ် ပှၤအဝဲပှ့ၤတပျုာ်ဝဲဒၣ်ဖဲန့ၣ် တၢ်တဲဒၣ် အပှၤကျိချံတပီၢ်ပှဲၤဒုး နကွၢ်ဒီးဂ့ၤသ့, ဝါ တပုၢ်နၤကျဲဃံန့ၣ် ဒွးလၢတဘၣ်လိၣ်ဟဲခံဝီသၢဝီလၢၤယဲၢ်ဘၣ်, ဟဲလၢလၢယဲၢ်တဘၣ်နီတမံၤဘၣ်နၤဧၢ. ပှၤပှ့ၤန့ၢ်ဝံၤဘျီ ဟးပှ့ၤဒီးတၢ်ဖိတၢ်လံၤဘျီ ပှ့ၤန့ၢ်ဒီးအမိၢ်ကသံၣ်ကပၢ်ဒီးကိၣ်ဖိနီၢ်ဖိ တၢ်အီၣ်တၢ်အီလၢန့ၢ်ဂံၢ်န့ၢ်ဘါလၢသူၣ်က့သးပှၢ်အဂီၢ်န့ၣ် ပှၤပှ့ၤဝဲဒၣ်ကၠီနၤ. ပှၤပှ့ၤဒၣ်ဝံၤ တဘျီန့ၣ် ကွၢ်တၢ်ဖိတၢ်လံၤလၢယဲၢ်လံဧါ ယဲၢ်လံဘျီန့ၣ် ဝဲဟဲက့ၤနၤ. ဒၢးထီၣ်ကဒီးလံဒီးဟဲက့ၤဝဲန့ၣ်, ဟဲက့ၤဒီးဟဲက့ၤ, ဟဲက့ၤ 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 တုၤလီၤဖဲဖါတံၢ်အဖဲကစၢ်ဒူကစၢ်တဝီန့ၣ် ဖဲန့ၣ်မုၢ်လီၤနုာ်လၢကစၢၢ်ချီန့ၣ် ဘီယဲၢ် ဘီယဲၢ် ဘီယဲၢ်န့ၣ် ဖျါက့ၤဂီၤဂီၤဂီၤနၤဧၢ. တဘျီက့ၤတုၤဒီးဖဲဖါတံၢ်န့ၣ်ဟံၣ်လီၤဒီး ကိးဝဲဖါတံၢ်, ဝါဟဲက့ၤတုၤလၢဖါတံၢ်တဲဝဲ, အါ မ့ၢ်ဧါတဲဝဲ, ဖါတံၢ်နသ့ၣ်ဟဲက့ၤတုၤခါယဲၢ်လီၤ တၢ်တဲအီၤဖိဒိၣ်ဖိလီၤ, နလဲၤလၢဝ့ၢ်ပူၤစ့ပျးဒံးတဲ, စ့ပျးမး ဒီးနကဃ့နလ့ၣ်အလဲစါလီၤတၢ်ဒ်, တလိၣ်အလဲအလါဘၣ်တဲဝဲဒၣ်, မ့ၢ်တလိၣ်အလဲဘၣ်ဒ်သးကဟ့ၣ်နၤဃဲၤပၢ်ဝါတဘ့ၣ်တဲဝဲဒၣ် သးလဲၤလီၤပှ့ၤလၢဝ့ၢ်ပူၤတဲဝဲ, ပှၤတဲလၢကါဝဲ ပှၤတဲလၢထးဂ့ၤဂ့ၤလီၤ. မ့ၢ်ဧါဖိဒိၣ်, ပှၤဘၣ်ပိာ်ဘၣ်ပိာ်နၤ ဖါတံၢ်န့ၣ်တဃ့ဝဲလဲဘၣ် ဖါတံၢ်န့ၣ်ဟံးဖဲဃဲၤတဘ့ၣ်န့ၣ် တၢ်ကစီၣ်ခိၣ်ကလိကျါဃဲၤဖိကွၢ်ဖိသ့ၣ်အရ့ဒိၣ်ယဲၢ်လီၤဒီး တၢ်ဖါတံၢ် မံၤမ့ၢ်တၢ်ဘျုးလီၤနီၤ ကက့ၤဆိဒီးတပဲာ်ဒီးတံၢ်, တၢ်ဘျုးလီၤ တၢ်တဲအီၤဖိဒိၣ်ပိာ်ကိးဧၢ, ပှၤတဘျီန့ၣ် ဖးပိာ်ကိးန့ၣ် တၢ်တဲဝဲဒၣ်ဝံထီၣ်ထၢၣ်ပူၤမၤဖိန့ၣ် အကျိတခိၣ်န့ၣ် အဝဲဘိၣ်ဝဲဒၣ်တၢ်က့ညါဘံဝဲဒၣ်မုၢ်မုၢ်နီၢ်နီၢ်လီၤ. ဘျီန့ၣ် ဟဲက့ၤန့ၣ်, ဟဲက့ၤ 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 တဲဝဲဒၣ်တုၤဖဲတၢ်ဘၢၣ်စၢၤန့ၣ် တိၢ်လၢတၢ်မဲာ်ညါန့ၣ် ပှၤဟဲဃီၤခံဂၤနၤဧၢ, ကွၢ်ဃီၤတဘၣ်လၢဖးဆွဲၣ်သိးဒီးအဒ့မုၣ်နၤ, အဒ့မုၣ်န့ၣ် ဘၣ်တၢ်ကိးလၢဖီထိၣ်ကိးဖီနၤ, နီၢ်ဖီထိၣ်ကိးမး, ပှၤဟဲက့ၤဟဲက့ၤလီၤဒီး, အါ ဖးဆွဲၣ်သိးဒီးဖီလီၤခွါ ပှၤကိး ဒီးနတၢ်အံၤဘျီ နမၤဒ်မုၢ်ဘိကဘၣ်လီၤ ယထံၣ်မ့ၢ်နဝံဒီးတၢ်ဘိၣ်တၢ်စၢၤမ့ၢ် နလဲၤလီၤလၢခူပူၤလၢဝ့ၢ်ပူၤ နလဲၤမၤတၢ်မံၤမံၤဟီနၤ, သးလဲၤလီၤမးလၢခူပူၤလၢဝ့ၢ်ပူၤမးခွါတဲဝဲ သးလဲၤလီၤလၢသဝီဒိၣ်သဝီထီလၢန့ၣ် သးလဲၤဆါဝဲဒၣ် ဘီၣ်သိၣ်အခိၣ်သၣ်ဃံဒီးဘ့ၣ်တၢ်သ့ၣ်တရၢၢ်န့ၣ်မး, အဃိသးဟဲက့ၤပှ့ၤမးလၢတၢ်ဖိတၢ်လံၤတစဲးဖိတမှဲးဖိ အါလါလါ, တၢ်ကကွၢ်လံ ဒီးနလဲၤဒီးနတကိးလိာ်သးနၤအံၤ, သ့ၣ်ညါ ဆိကမိၣ်သးနတချုးတဒါဘၣ် ဒီးဖီလီၤနတၢ်အံၤ, ဒ့မုၣ် ဖီထိၣ်ကိး, ဒီးနသုခံဂၤနသုဟဲက့ၤဖီလီၤ, တဘျီဒီး ဖးဆွဲၣ်သိတဲအီၤ တၢ်လဲၤသးဒ့မုၣ်ခံဂၤလဲၤပှ့ၤန့ၢ်သးပၢ်ဘုဘ့ၣ်ခၣ်သးဒီး ယအံသၣ်မီတဲဝဲဒၣ် ခဲမုၢ်ဆ့ၣ်န့ၣ် အတၢ်ကဘၣ်လဲၤဃုဒ်ဒီးဖါတံၢ်တဘျုးဒံး, မ့ၢ်နသ့ၣ်ညါယၤတၢ်ခါန့ၣ် ဒီးသ့ၣ်ညါဒ်သ့ၣ်ညါမး တၢ်တဲအီၤခွါ, အဃိန့ၣ် သးလဲၤလီၤကရီဆါဝဲဒၣ်ဘီၣ်သိၣ်ဘ့ၣ်မနုၤဘ့ၣ်လၢဒူပူၤတဝီပူၤတဝီဖးဒိၣ်လၢန့ၣ် သးက့ၤပှ့ၤဒီးကျိတခိၣ်တၢ်တဲအီၤ, ဟါ, မ့ၢ်ဧါ, တၢ်ယကွၢ်လံ နကဘၣ်လဲၤလီၤဆါဘီၣ်သိၣ်ဘ့ၣ်မနုၤဘ့ၣ်န့ၣ် နဆိကမိၣ်န့ၢ်ကျိၣ်န့ၢ်စ့ဖးအါညါကဲနၤ, ကဲ နကျိတခိၣ်န့ၣ် ကွၢ်ဆီတဘျးဖိနၤခွါ, ပှ့ၤမ့ၢ်တန့ၢ်န့ၣ် အဲၣ်ဒိးကွၢ်စၢ်ဘၣ်လၢမဲာ်သၣ်ချံဖီၣ်လၢက့နီတစဲးဖိနၤ ကသ့ယၤ, အါလါ ဘၣ်လဲၤတသ့တဝဲ တဘျီန့ၣ် ဖးပိာ်ကိးန့ၣ် ထုးဝဲချၢဃံန့ၣ် ဟ့ၣ်ဃီၤဝဲဒၣ် ဖးဆွဲၣ်သိနၤ, ဖးဆွဲၣ်သိဃ့ၢ်လီၤဝဲတၢ်က့ညါကွၢ်ဒီး အၢ တဲဝဲခွါ, ပၢ နကျိခိၣ်ထံဆါမးနီၤဒၣ်အံၤ, ပှၤအိၣ်မးဃၢတုၤဖးဃၢညါက့နၤ, ပှၤဘၣ်ဒီးခးကမၢနၤဒၣ်အံၤ, ခးမၢသုခွါတဲဝဲကျိသ့ၣ်တရၢၢ်အံၤ, ဘၣ်ဆၣ်သနာ်က့ဒီး တမံၤမံၤတမံၤနမ့ၢ်ချုးမ့ၢ်ဒၣ်လၢခံလၢလာ်လဲၤဟဲအိၣ်သကိးသးသု, သးကပျဲခးနၤ ပခးဘျၢထီၣ်စုတဲဝဲဒၣ်, အဃိဒီးနကွၢ်နခးမ့ၢ်မုာ်ဒီးလၢခံလၢလာ်ဒီး နမၤန့ၢ်နီၢ်ခိၣ်ယၤ ဘၣ်မၤဒ်ဘၣ်မၤခွါတဲဝဲ, ပှၤဒ့မုၣ်နီၢ်တကီ, အဒ့မုၣ်ဖီထိၣ်ကိးတၢ်တဲအီၤ, ပှၤတၢ်တဲအီၤ, ကၠီပိာ်ကိးတဲဝဲဒၣ်, နမၤနသးကၠီဖါဆွဲၣ်သိတဂၤအံၤ နတဘၣ်လိၣ်တဲလၢခးဘီၣ်သိၣ်ဒ်သိးနၤတဂ့ၤ, ကနဲထီၣ်မံမုၢ်ဆ့ၣ်မုၢ်ဂီၤမးန့ၣ် ခးတနံၣ်နီတဘျီန့ၣ်, ပှၤတဲဂ့ၤလိာ်ကွဲန့ၣ်နၤ, အကၠီန့ၣ်ကွၢ်ဃီၤမဲာ် ဒ့မုၣ်, နဟးတဲ မဲာ်ဆှးလီၤသးဟီၣ်စးသးကဲန့ၣ်တဂ့ၤသ့နၤ, ဘၣ်လိၣ်တဲလၢထီၣ်မံတဂ့ၤ, ဘီသိၣ်နီၢ်သ့ၣ်မ့ၢ်ဘၣ်ကွၢ်ဆၢၣ်မဲာ်မဲာ်သကိးမဲာ်ဒီး ကယါအီၤကဲထီၣ်ကိးထံၣ်ဒဲးလဲၣ် တဲဝဲဒၣ် ကဘၣ်လွဲၤတဲဝဲ, တကၠိဖိန့ၣ် ပှၤကလုၢ်သီၣ်လၢတၢ်ကတီၢ်တ့ၢ်အီၤ, နကလွဲၤမ့ၢ်ဘီသိၣ်လွဲၤလီၤတၢ်န့ၣ်ဟါ, နအူဂ့ၤယဲန့ၣ်တဂ့ၤ, တဘျီဒီးအဝဲသ့ၣ်သ့ၣ်သၢန့ၣ် ကွၢ်ကၠိဃီလၢ ဖျါလၢတဝီသးပှၢ်အဖိခွါ တၢ်ဘှံးမဲာ်နၤနၤ, အဝဲဒၣ်ဖါမံခ့နၤ အတၢ်ဟဲနၤ, ဝဲနၤဖါဆွဲၣ်သိတဲအီၤ ဖဲလဲၣ် ဖါမံကၠိမံခ့ နတဲတၢ်မူခံန့ၣ် နပာ်ယဲၢ်ခီပညီယဲလဲၣ်ဟါ, ဒီးဖါမံခ့တၢ်တဲအီၤဒီး ပာ်ဒီးအခီပညီခီပညီယဲလဲၣ်, နဒ့မုၣ်တဲန့ၣ်ဘၣ်လံမၢ်, နဒၣ်န့ၣ် နကခးလၢဘီသိၣ်, နကနဲနခးထီၣ်မံနခးဘၣ်ကန့ၢ်ဧါ, နဒ့မုၣ်နီၤ, ကွၢ်ဃီၤဝဲဒၣ်ဖီထိၣ်ကိးမဲာ်သၣ်န့ၣ်, ဖီထိၣ်ကိးန့ၣ်ဃၣ်မဲာ်သၣ်, တၢ်မၤတကွၢ်ဘိမဲာ်သၣ်နၤ, ဖီထိၣ်ကိးန့ၣ် တၢ်ဒိၣ်ပှၤမုၢ်ဂ့ၤယဲၢ်လီၤ တၢ်တဲဝဲဒၣ် တဘျီဒီး ဖါဆွဲၣ်သိကွၢ်အံၤ တၢ်တီၢ်ဖါမံခ့, တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ တဘၣ်ဆဲးဃုာ်တဘၣ်ဆဲးဃါလၢၤနဘၣ်, နဲၣ်ကျဲအိၣ်န့ၣ်န့ၣ်လဲၣ်, ဝဲဒၣ်ပသၢပကတဲပကစၢ်တၢ်ဂ့ၢ်တၢ်ကျိၤလီၤ, တဲကတၢၢ်လီၤဒီး အဝဲယိၤဃီၤဝဲအကျိလီၤဒီး ဟ့ၣ်က့ၤဝဲဒၣ် ဖးဖီခိၣ်န့ၣ်, ဘျီဒီး တဝီသးပှၢ်ဖိခွါဖါမံခ့ကွၢ်ဒီး နလိၣ်ဘၣ်သးကျိကဲန့ၣ်က့ၤဘၣ်, နလိၣ်ဘၣ်သးကျိကဲန့ၣ်ဒီး တမ့ၢ်တၢ်ကီတၢ်ခဲ, တၢ်တဲအီၤဖါဆွဲၣ်သိ, ဒ်သိးသးသးမ့ၢ်လိၣ်ဘၣ်သးပှ့ၤတဘျီဂ့ၤတဘျီဂ့ၤန့ၣ်လီၤ တၢ်တဲအီၤ, တဘျီဒီးဖါဆွဲၣ်သိတဲအီၤ န့ၣ်ဒၣ်န့ၣ် နပၢ်ကဲပှၤတၢ်အိၣ်တၢ်ယၢၤ ပှၤဒိၣ်ကျိၣ်ဒိၣ်စ့သ့ၣ်ပှ့ၤဝဲန့ၢ်ဝဲ, ဘၣ်ဆၣ်သနာ်က့ မ့မ့ၢ်လၢသးတကိးခွါ, လၢသးခွါဖးဖီခိၣ်အံၤ မၤလၢကစၢ်ဂ့ၢ်ကစၢ်ဘါလီၤ, တမ့ၢ်ဃ့ကျိၣ်ဃ့စ့ဒ်သိးနၤဘၣ် မၤလၢကစၢ်ဂ့ၢ်ကစၢ်ဘါ, ခးဘီသိၣ်တဒုန့ၣ် အတၢ်ဘၣ်ဖုးဘၣ်ဖုးဘၣ်ပျီၢ်တၢ်လီၤ နတဲတဘၣ်ဘၣ်ဝဲ, အဃိန့ၣ် လိၣ်ဆိကမိၣ်ဒိၣ်ဧါ ကျိကန့ၣ်တၢ်လီၤဒီး, တဘျီဒီး ပကတဲမး မ့မ့ၢ်လၢအဝဲဒၣ်ဖးဖီခိၣ်န့ၣ် ကွၢ်တၢ်ဖါမံခ့န့ၣ် ဘၣ်ဖုးဘၣ်ပျီၢ်သ့ၣ် ဘၣ်နီတမံၤဘၣ်တၢ်တဲအီၤခွါ, အဃိန့ၣ် သးမၤလၢသးကစၢ်ကပၢၤထံကနွံယၤ ပှ့ၤလၢသးကျိၣ်သးစ့လီၤ, သးတမ့ၢ်သးဃ့သးမိၢ်သးပၢ်စ့ဒ်သိးနၤဘၣ် နတဃ့ဘၣ်နာ်က့သ့ၣ်ဧါ တဲဝဲဒၣ်, နတဘၣ်လိၣ်ဆိကမိၣ်ဒိၣ်အသးရ့, နခးန့ၢ်ဘီသိၣ်တဒုန့ၣ် တၢ်ဟ့ၣ်ပလီၢ်နၤတၢ်လီၤ, လၢခံန့ၣ်ပလီၢ်သး, နန့ၢ်လီၤနကျိကဲတခိၣ် နဆိကမိၣ်နကဲထီၣ်မိၤဆိဖးဒိၣ်လံသၢ, နကဲထီၣ်ဖိဒံဖိသၣ်မုၢ်ဆ့ၣ်မုၢ်ဂီၤလီၤ, ညါဘီၣ်ဒံးဖိသၣ်တရၢ တဲကတၢၢ်အဝဲနံၤဆဲးအဲၣ်ဒၣ်ခဲန့ၣ် ခံထံၣ်သၢထံၣ်, အဝဲဃၣ်ဃီၤသးဒီး အဝဲက့ၤဝဲဆူညါန့ၣ်နၤ, ဝါ, ဖါဆွဲၣ်သိဒုကိၢ်လိာ်ဒၣ်, ထွံၣ်လၢခိၣ်တဒုအံၤ, အိၣ်ဒီဒီနံၤဒီဒီနံၤ တထံၣ်ဖံးထံၣ်မၤတၢ်နီတမံၤ အိၣ်ဟးအူယူၤအူယူၤ ဟးတဲအီၣ်ပှၤဂ့ၢ်, အယၤအံၤသးတဂ့ၤလဲၣ်နၤ, အဒ့မုၣ်တဲအီၤမၤဃုာ်တ့ၢ် ပှၤကဲန့ၣ် နမ့ၢ်မၤဃုာ်နဘၣ်အၢခီလီၤလီၤလီၤ တၢ်တဲအီၤ တဘျီဒီး မ့မ့ၢ်လၢအဝဲဒၣ် ဖးဖီခိၣ်တၢ်တဲအီၤအၢခွါ, သးလဲၤလီၤလၢဝ့ၢ်ပူၤန့ၣ် သးဟဲက့ၤပှ့ၤန့ၢ်နၤတၢ်တမံၤနၤ, မတၤဒုလီၤ, ပှၤတဘျီန့ၣ် ဖးဖီခိၣ်န့ၣ် ထုးထီၣ်လီၤဟ့ၣ်ဃီဖါဆွဲၣ်သိနၤ, ဖါဆွဲၣ်သိထုးပှၢ်န့ၣ်လၢဆ့ကၤသီတဘ့ၣ်နၤဧၢ, ဆ့ကၤစံဒုထီနၤ, မ့ၢ်ဟးလၢပှၢ်ပူၤပှၢ်တ့ၢ်ဒ်ထံဆါနၤ, ပှၤတၢ်တဲအီၤခွါဧၢ, တၢ်ဘျုးတဆံးဘၣ်နၤ နပှ့ၤန့ၢ်သးဆ့ကၤစံဒုထီအံၤတဲဝဲဒၣ်, ဘၣ်မနုၤပအိၣ်လၢကစၢၢ်ခိၣ်ကလိကျါယဲၢ် နကပှ့ၤကဲတဘ့ၣ်ဘ့ၣ်တမ့ၢ်လၢတၢ်ညီယဲၢ်ဘၣ်နၤဧၢ ပှၤမ့မ့ၢ်လၢအဒ့မုၣ်နီၢ်ဖီထိၣ်ကိးန့ၣ် ကွၢ်ဖျိးတဝဲကၠီဖီခိၣ်, ဒီးနတပှ့ၤန့ၢ်ယၤတၢ်နီတမံၤအီၤန့ၣ်ဒၣ်, တဘျီဖးဖီခိၣ်န့ၣ် နံၤအီၣ်ကမူၣ်ကမူၣ် ပှၤနတဲတၢ်တဲအီၤဒ့မုၣ် ပိာ်မုၣ်ပိာ်မၢၤန့ၣ် သးဘၣ်ပှ့ၤနီတမံၤလဲၣ် သးတယာ်တဘၣ်လဲၣ်နၤ, ပှၤတဘျီန့ၣ် ဖီထိၣ်ကိးန့ၣ် တၢ်တဲဝဲဒၣ်, အမဲာ်သၣ်လီၤမး မဲာ်သၣ်လီၤမုာ်လီၤဒီး ဖးဖီခိၣ်ကွၢ်နံၤအီၣ်မုၢ်လံ မုၢ်လံမုၢ်လံ, ဒ့မုၣ်သးပှ့ၤန့ၢ်တၢ်ဂုၤတၢ်ဂၤတဘၣ်နာ်က့သ့ၣ် သးပှ့ၤန့ၢ်နၤဖဲစ့တဘိတဲဝဲဒၣ် အသးန့ၣ်လၢတၢ်သးဂီၤမးတၢ်တဲအီၤ, ဖျီၣ်ကၠီတဲဝဲဒၣ်, ဝါ, တဘျီန့ၣ်အံၤ အဝဲထုးထီၣ်န့ၣ် လဲၤပျဲလံာ်ထီၣ်ဝဲဒၣ်ဖီထိၣ်ကိးလီၤန့ၣ် တၢ်တဲအီၤကဲဒ့မုၣ်, သးပှ့ၤန့ၢ်နၤဖဲစ့တဘိန့ၣ် မၤလီၤမၢ်တဂ့ၤအီၤ, ပာ်ဒ်သိးသးသးခိၣ်မံၤအီၤတၢ်တဲအီၤ, အဝဲသ့ၣ်သ့ၣ်ခံဂၤန့ၣ် မ့ၢ်ဘၣ်တဲတၢ်ကတိၤလဲၣ်န့ၣ် အဝဲသ့ၣ်သ့ၣ်န့ၣ် ဘၣ်ဒီးပာ်တၢ်အဲၣ်တီအမ့ၢ်ကွၢ်ဂ့ၤလိာ်သးတကၠိၣ်ကၠိၣ်က့ၤ, တၢ်မ့ၢ်တဖျါဒံးဘၣ် လၢခံန့ၣ်ကဖျါထီၣ်ကယီကယီနၤ, ဒီးကၠီတဲဝဲဒၣ် သးကပာ်ယုၢ်ဃာ်ဒၣ်ဝဲ မ့ၢ်နတၢ်ဟ့ၣ်တခါအံၤန့ၣ် ပှၤတဘျီဘျီဒီး အဖါဆွဲၣ်သိတဲ တဲဝဲခွါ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 , ဖီခိၣ်ဖီခိၣ်, နကစးအဲၣ်ဒ့မုၣ် နကမၤသးဒ့မုၣ်ကန့ၣ်သ့ဝဲလဲၣ်, မုၢ်ဆါခီလံတက့ၢ် တၢ်ပျီပူၤလံတက့ၢ်ဒီး နတၢ်အိၣ်လဲၤတၢ်က့ၤအိၣ်န့ၣ် က့ၤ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 တဲဝဲ က့ၤက့ၤ, ဖးဖီခိၣ်နံၤအီၣ်မုၢ်လံ မံၤမ့ၢ်ဒီး သးကက့ၤဆိဝဲကၠီနီၢ်ခွါဒ့မုၣ်, အဃိန့ၣ် နက့ၤမ့ၢ်တုၤလၢနဟံၣ်နဃီတဲဆိဝဲကၠီနပၢ်န့ၣ် ခဲအံၤန့ၣ် သးကလဲၤပၠးခံယ့ၤ တဲဝဲဒၣ်, တဘျီန့ၣ် တၢ်တဲဝဲဒၣ် မ့ၢ်ဖးဖီခိၣ်န့ၣ် ဝံၤဒီးတၢ်ဖိတၢ်လံၤဒီးကျိတခိၣ်န့ၣ် ဟဲက့ၤန့ၣ် ဟဲက့ၤ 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 တုၤဝဲဟံၣ်လီၤဒီး အမိၢ်ကွၢ်လီၤဖီလီၤ, ဖီခိၣ်မိၢ်ဒီး နလဲၤတၢ်ဒီဒီနံၤလီၤမၢ်ပ့ၤနဟဲက့ၤတၢ်အံၤ မုၢ်ဘိကဟးလိာ်ဒီး ဖီလီၤနၤ ဘၣ်ဒုးလီၤတိၢ်လီၤဆီနဟဲက့ၤပှဲၤတၢ်အိၣ်မံၤမံၤယါ, သးပှ့ၤန့ၣ်မ့ၢ်ကသံၣ်ကပၢ် ဘၣ်ဃးလၢတၢ်တနၢ်ကူၣ်တနၢ်ခါ တၢ်နၢမူတစဲးတမှဲၤဖိဒီး ကသံၣ်ကပၢ်ပာ်မၢ် တၢ်တဲအီၤမိၢ်, အံၤ ကိၢ်ဖိနီၢ်ဖိကိၢ်ဂၤကိၢ်ဝံၣ်မးနၤ နအီၣ်စီပၠးဒံး, ပှၢ်ပျဲအီၣ်ဝဲမိၢ်န့ၣ် မိၢ်အီၣ်ဝံၣ်နၤဧၢ, ဝါ, တၢ်တဲအီၤလၢနခါမး တၢ်ခါအံၤကျိၤမိၢ်တဲဝဲဒၣ်, ဖဲလဲၣ် နထုးထီၣ်စီပၠးဒံး မိၢ်ကွၢ်စီပၠး, ပှၢ်ဝဲထုးထီၣ်ဝဲဒီး နကွၢ်ဒံး ပှၤကျိတခီန့ၣ် ဖးန့ၢ်နၤဝဲန့ၣ် ဖဲခံးဖဲန့ၣ်ခါဒီး ပှၤပှ့ၤတန့ၢ်ကကြီယဲၢ်ဘၣ် နအီၣ်မ့ၤအီထံဝံၤလံ မိၢ်တဲ, အီၣ်ဒံးအီၣ်ဘၣ်ဒံးဘၣ်နၤမိၢ်တဲဝဲ, ကဲအီၣ်က့ၤမ့ၤအီၣ်က့ၤထံန့ၣ်, မ့မ့ၢ်ဘၣ် နကလုၢ်ဆိထံဃီဧါ, သးလုၢ်ဆိထံမး သးကအီၣ်မ့ၤမိၢ်တဲဝဲ, န့ၣ် တဘျီန့ၣ် ဖးပီၣ်ကိၣ်န့ၣ် အဝဲလုၢ်ထံလုၢ်နိလီၤ အီၣ်ဝဲမ့ၤအီၣ်ထံနၤ အီၣ်မ့ၤအီထံဝံၤဒီး မုၢ်ဟါတုၤအံၤနၤ, မုၢ်ဟါတုၤန့ၣ်သ့တမံဘၣ်, ဘၣ်မ့ၢ်အကျိသီတခိၣ်န့ၣ် ကဘၣ်ခးလိာ်ဘျၢထီၣ်ဆူဒံး, အဝဲစံၣ်လီၤန့ၣ် စံၣ်လီၤဖဲဟံၣ်လီၢ်ခံန့ၣ် တၢ်တဲဝဲဒၣ်လဲၤပာ်ထီၣ်ဝဲဒၣ်သ့ၣ်ကုာ်ဝၣ်ကျိၤဖဲတၢ်ဖၢခိၣ်န့ၣ်, ဖးပျဲၢ်ခးတခါ ခးတခါ ခးတအံၤလီၤ ပှၤအိၣ်ဒံးအိၣ်ဖးယံၤညါ, ပှၤပှၤန့ၣ် ပှၤစုဖးဘျၢညါနၤ, ခံမံၤတမံၤဒီး ကဲဒၣ်မိၤဆိဖးဒိၣ်အစၢၤအသွဲၣ်ယဲန့ၣ် တၢ်ဟ့ၣ်သးတမံၤယဲနၤ, ပှၤဘျၢဖးန့ၢ်နၤ, ပှၤခး ခး ကၠိဖိကၠိဖိခးနၤ ကျိပိာ်ဝံၤပိာ်က့ၤ, ပိာ်ဝံၤပိာ်က့ၤ 9 နၣ်ရံၣ် နၣ်ရံၣ်ဆံဘိ ဖးဖီမုၢ်နကွၢ်မုၢ်လၢ အမိၢ်ကိးလီၤ ဖိခွါ ဖီလီၤနၤန့ၣ် တမံတဂ့ၤညါလၢ နကခးညါဒီဒီနီၤလၢဒၣ်န့ၣ်, ဟဲက့ၤ ဟဲက့ၤမ့ၢ်ဖျဲၣ် ဟဲက့ၤမ့ၢ်ဖျဲၣ်, မိၢ်ဒီးခးတဘျၢဒံးဒီး, ခးတဘျုးခးတဘျၢဒံး နကဘၣ်မံနကဘၣ်ဂဲၤဒံး ဟဲက့ၤမ့ၢ်ဖျဲၣ်, ပှၤဝဲဟဲက့ၤ ဟဲက့ၤတုၤန့ၣ် အမိၢ်ဝံၤဒီးနၢ်ကုန့ၣ် ဖိသၣ်ခွါနၢ်ကုသ့ၣ်ဒ်လၢအမိၢ်ဂီၢ်န့ၣ် တၢ်ဖိသၣ်လီၤနီၤ, မိၢ်ဝံၤဒီးနၢ်ကုဒီး မိၢ်က့ၤတွံၢ်က့ၤ က့ၤမံက့ၤလီၢ်ကျဲန့ၣ်, ပှၤ ဒီးနကျိသီခိၣ် နမံတန့ၢ်ဂ့ၤတန့ၢ်လၢသ့ၣ် ပမံတန့ၢ်ဂ့ၤန့ၢ်ယဲၢ်ဘၣ်, နခးညါဘၣ်တဘၣ် ဘၣ်တဘၣ်ဖဲန့ၣ်ဒီးယုၢ် အမိၢ်အ့န့ၢ်အီၤဒီးကနၣ်ဝဲအံၤလီၤ. တဘျီဒီးအဝဲ ပကတဲတၢ်က့ၤမံလၢကစၢ်လီၢ်ကစၢ်ကျဲန့ၣ်, အဝဲမံ မံမံမံပှၢ်နၤ ပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ ပှၢ်ပူမုၢ်ဝါထီၣ်ကဒီးတဂီၤန့ၣ် နမုၢ်ဝဲထီၣ်ဘီယဲၢ် ဘီယဲၢ်လၢပကၠီထံလီၤ ကၠီကၠီတၢ်ကသွံကသွံ ပှၢ်ခုၣ်ယုၢ်နၤ ပှၢ်သူၣ်ခုသးခုပှၢ်လီၤနၤ. တဘျီန့ၣ် အဝဲအီၣ်မ့ၤအီထံဝံၤ ဘိၣ်တၢ်ဘိၣ်တၢ်စၢၤလံနၤ ဘိၣ်တၢ်ဘိၣ်တၢ်စၢၤဒီး အမိၢ်တဲအီၤန့ၣ် နကလဲၤဒီးဖျီနၤန့ၣ် သးကလဲၤပျးဒၣ်ဖါတံၢ်မီၤတ့ၤအခံဧဲ မိၢ် သးကဘၣ်လဲၤလူၤဃုက့ၤ ဒ်န့ၣ် ဖါတံၢ်တဘျုးဒံး, ဒီးဖါတံၢ်တဘျုးယလီၤ တဟဲက့ၤပျးသုခံအိၣ်တနံၤန့ၣ်, ဟဲက့ၤပာ်ပျးဘၣ်ဒီးမိၢ် အတၢ်လီၤမၢ်လၢအိၣ်တနၤန့ၣ်လံ. အီမ့ၢ်ဧါ, ဒီးနမ့ၢ်ဟးထီၣ်ဟးလီၤသ့ၣ်ဒီး မိၢ်တဲ နတဘၣ်လီၢ်ကွၢ်ထဲန့ၣ်တဘၣ် လၢနကျိသီတခိၣ်န့ၣ် ဒီးပလီၢ်သူၣ်ပလီၢ်သးယဲ မိၢ်တဲဝဲတၢ်တခါန့ၣ် တဘၣ်တၢ်နီတမံၤဘၣ် တဲဝဲဒၣ်. တကၠိၢ်ဖိတဲကတၢၢ်ဒီး ဖါတံၢ်မီၤတ့ၤဟဲတုၤလီၤနၤ ဖိဒိၣ်, ဖိဒိၣ်ဖီကိၣ်, ဘၣ်လီၤဖါတံၢ်, ကဲဖျီဖျီတၢ်ဖါတံၢ် ဖိဒိၣ် ဘျိၣ်တခီဒံးတဲ, ပှၤဝဲဝံၤတဝဲထၢဖူမီၤဖိဒီးခိၣ်ဖျီၣ် ယီၢ်ဒ့လိၤန့ၣ် ဒီးပၢ်စပၢၤစၢၤလီၤ. တဘျီစံၣ်လီၤဒီးလဲၤဖၠးတဝဲဖါတံၢ်ခံနၤ, လဲၤတဘျီညါဒီး အဝဲလဲၤဒၣ်ဘီၣ်သိၣ်မဲာ်န့ၣ်ခံဘ့ၣ် တၢ်တဲဝဲဒၣ်ဖဲကိးယုၢ်ဘိန့ၣ် လဲၤဝဲဃဲနၤ. တဘျီဝဲသ့ၣ်သ့ၣ်ခဲန့ၣ် ထွဲထီၣ်ဖဲပှၢ်ပူၤနၤ ထီၣ်ဒၣ်ပှၢ်ပူၤန့ၣ် လဲၤဒီးလဲၤ လဲၤဒီးလဲၤ မုၢ်ဟဲထီၣ်ထီထီၣ် ထီထီၣ်လဲၤဖၠးခီခီ တဲသကိးဖၠးတၢ်ခီခီနၤဧၢ, ပှၢ်လဲၤဖၠးလၢကျဲန့ၣ်နၤ ပှၢ်ဖးပီၣ်ကိၣ်န့ၣ်တမ့ၢ်ဘၣ် တၢ်တဲအီၤဖါတံၢ်, ပကလဲၤလူၤဃုက့ၤဝဲဒၣ် ဘၣ်ဃးလၢဖါတံၢ်တဘျုးန့ၣ် နကစးထီၣ်ခီၣ်ထံးခီၣ်ဘိဖဲလဲၣ်တတီၤတီၤလဲၣ်နၤ. စးထီၣ်ခီၣ်ထံးခီၣ်ဘိ ပဘၣ်လဲၤဖဲနမၤဘီၣ်သိၣ်တလၢညါ ပတဲဒၢဖိကၠီၣ်တၢ်တတီၤန့ၣ်အသးနၤ တၢ်တဲအီၤဖိဒိၣ် ပလဲၤမ့ၢ်တုၤလၢမး ပအီၣ်မုၢ်ထူၣ်တၢ်အီၣ်တၢ်အီလၢန့ၣ် ဝံၤလီၤတၢ်ဒီးတ့တဲ အဃိန့ၣ်ဒီး ပဟဲခံဂၤနာ်က့သ့ၣ် ပလဲၤဆိဆိက့ၤဆိဆိဒီး ချဲၣ်တစဲးဖိ, တဘၣ်လိၣ်သူၣ်ကိၢ်သးဂီၤလၢလီၢ်ခံမဲာ်ညါဘၣ်, တဘၣ်လိၣ်သူၣ်ကိၢ်သးဂီၤလၢပှၤဂုၤပှၤဂၤဂီၢ်ယဲၢ်ဘၣ် တၢ်တဲအီၤ. ဒီးဖးပီၣ်ကိၣ်န့ၣ် ကျဲၤကျဲၤခိၣ်ကျဲၤကျဲၤသးနၢ်ပၢၢ်နၤ, အဃိန့ၣ်လၢတၢ်ဂ့ၢ်ဒ်န့ၣ်အဃိန့ၣ် နတဟဲကွဲးဝဲဒၣ်ဖးကစၢၢ်ဘၣ်နီၤ. သးအဲၣ်ဒိးဟဲကွဲးဒီး အဲၣ်ဒိးဟဲကွဲးနၤ တၢ်တဲအီၤဖိဒိၣ်, အဃိဒီးဖးကစၢၢ်ဒီးသူၣ်ကိၢ်သးဂီၤတၢ်အပၢ်ဖးတဘျုးအဂီၢ်က့ၤ, ဘၣ်ဆၣ်သနာ်က့ဒီး အီၤနာ်က့သ့ၣ်ဒီး သးမ့ၢ်ဘၣ်တဲတၢ်ကတိၤလၢာ်န့ၣ် ဖိဒံဖိသၣ်ဖဲဒူပူၤသဝီပူၤသ့ၣ်တဖၣ်န့ၣ် အတၢ်လဲၤခီဖျိတၢ်သ့တၢ်ဘၣ်တဖျဲးထဲသိးနၤဘၣ်, မ့မ့ၢ်လၢနၤဒီး ဖါတံၢ်ပတြၢၤနၤဖိဒိၣ်ဒ်ဒီး နၤဒုးမၤသးအလီၢ်လၤအိၣ်တစဲးဖိ. သးနာ်က့သ့ၣ် တမ့ၢ်လၢထဲန့ၣ်တီၤဘၣ် တၢ်တဲအီၤဖါတံၢ်, ကနဲမဟါကီးမးန့ၣ် ဖါမံခ့တဲသးလၢသးခိၣ်နူာ်ဘီၣ်ပှၤမုၢ်ဆ့ၣ်မုၢ်ဂီၤ ထါမတၤအံၣ်စပရ့ဒ်ဒီး တလိၣ်လၢကနၣ်တၢ်ပျုၢ်တဂၤန့ၣ်တဂ့ၤ, အပၢ်ကဲတဝီသးပှၢ်န့ၣ် ပပာ်ကဲအပၢ် ပာ်ကဲအပၢ်လီၤ. အဖိန့ၣ် မၤသးမ့ၢ်တဘၣ်နဘၣ်တဲလီၤ တၢ်တဲအီၤဖိဒိၣ်. ဒီးနပှ့ၤနကျိသီတခိၣ်န့ၣ် ဖိဒိၣ် နခးကွၢ်စ့ၢ်ထီၣ်ကယီယီလံတံၤတဲ ခးဒ်မနၤကီးဒ်ပၢၢ်ဒီနၤယလၢနၤဖါတံၢ်, ခးဒ်ကွၢ်စ့ၢ်ဒ်ကွၢ်စ့ၢ်နၤ, ခးဒ်ဖါတံၢ်ဆါယတၢ်မၤလၢတံၤလီၤကျိချ့ဒ်မၤသးကဘှဲတစဲးဖိနၤ. တၢ်တဲအီၤတၢ်ခါန့ၣ်တဘၣ်တၢ်နီတမံၤ, လၢခံန့ၣ် ဖါတံၢ်ကသိၣ်လိနဲၣ်လိနၤ တၢ်တဲအီၤ. အဃိန့ၣ်ဒ်န့ၣ် နမၤယံၤန့ၣ် ကျၢၤတၢ်တၢ်တၢ်လီၤ. အဃိန့ၣ် ဘၣ်ဃးနဘၣ်မၤအါထီၣ်တၢ်လဲၤခီဖျိတံၤတဲ. ဒီးသးဆိကမိၣ်ဒ်ဆိကမိၣ်ဆဲန့ၣ် ဖါတံၢ်တဲဝဲ, ပှၤခံဂၤန့ၣ်လဲၤဖၠးခီခီ တဲဖၠးခီခီနၤ လဲၤတလဲၤ လဲၤတလဲၤ လဲၤတလဲၤ. ဝဲနီၤ ပမ့ၢ်တဲလၢဖုၣ်န့ၣ် အဝဲလဲၤတုၤမးဖဲအဝဲဒဲဖိကၠီၣ်တဖျၢၣ်န့ၣ် ခီၣ်ထံးယံၤနီၤ, လဲၤတုၤဖဲဒဲဖိကၠီၣ်တဖျၢၣ်န့ၣ် ခီၣ်ထံးလီၤဒီး ပှၤနီၤ ပကတဲမးဖးပီၤကိဒီးဖါတံၢ်မီၤတ့န့ၣ်နီၤ ခံဂၤန့ၣ် ဆ့ၣ်နီၤအီၣ်ဝဲမ့ၤဘိၣ်ထံဘိၣ်လံ, ဆ့ၣ်နီၤအီၣ်တဲသကိးယါတၢ်နံၤနူၤ နံၤနူၤနံၤနူၤနီၤ, တုၤလၢအီၣ်မ့ၤအီထံဘျီ ဆ့ၣ်နီၤတဲဝဲဒၣ်ဆ့ၣ်နီၤအိၣ်ဘှံးအိၣ်သါန့ၣ် မ့မ့ၢ်လၢဖးပီၤကိန့ၣ် နီၣ်ဘၣ်လၢအိၣ်တနၤန့ၣ် တၢ်တဲဝဲဒၣ် အဝဲမၤသံဝဲဘီသိၣ်တဒုန့ၣ်ဝံၤန့ၣ် တၢ်အဝဲသူၣ်ကိၢ်အူသးကိၢ်အူ ဘၣ်သးအီၣ်ဝဲထံ ဘၣ်သးအီၣ်နိထံတအိၣ်နိတအိၣ်ဒီး အနီၣ်ဘၣ်ဒီးလၢပှၤသူၣ်က့သးပှၢ်ပၢ်တဲအီၤလၢ တၢ်လၢဘီသိၣ်အသူၣ်အသးန့ၣ် ပှၤမ့ၢ်အီၣ်န့ၣ် ပှၤတဒ်ပှဲၤ ပှၤတပျံၤတၢ်ကကြီဘၣ်. အဃိန့ၣ် အဝဲဖှဲးန့ၢ်ဝဲဒၣ်ဘီသိၣ်တဒုန့ၣ်အသးလီၤန့ၣ် အဝဲကၣ်အီၣ်ဝဲဒၣ်ဘီသိၣ်တဒုန့ၣ်အသးန့ၣ် ဖဲအဝဲဘၣ်သးအီထံအခါဒီး အဝဲအီၣ်ဝဲဘီသိၣ်တဒုန့ၣ်အသွံၣ်န့ၣ်နီၤ, ဆိကမိၣ်ပှၤဃဲဃဲ ဖီၣ်လီၤဝဲသးနၢပှၢ်လိၤန့ၣ်ဒီး ဘီသိၣ်အမဲာ်တခါန့ၣ် လ့ၤပၠးဝဲဃဲနီၤ. ဝါ တုၤလၢအိၣ်ဘှံးအိၣ်သါဝံၤလီၤ ကဲဖိဒိၣ် ဖျိးလီၤယၤဒ်ဒဲး, ဒီးဖျိးတဖျိးသု, ဒီးနကဖျိးဆိဖဲလၢတတီၤလီၤတၢ်အံၤ, ဒီးအိၣ်တနံၤန့ၣ် နထံၣ်ဝဲဒၣ် နဖါတံၢ်ဖါတဘျုးန့ၣ် အလဲၤထိဒီခိၣ်ဖဲလဲၣ်တကပၤလီၤ. အံၤမ့ၢ်အလဲၤကဝဲတၢ်တကပၤအံၤဖါတံၢ်, ကဲ မ့ၢ်တၢ်တကပၤဒီး ပကလဲၤလူၤပၠးအီၤ, တၢ်မ့ၢ်ကခါအံၤမ့ၢ်အဘၣ်နၤလဲၣ်ဘၣ်နၤလၢတယၤတဘၣ်ဘၣ်နီၤ, သူၣ်ကိၢ်သးဂီၤလၢအဂီၢ်ယဲ ကဲဖျိးတခီဖိဒိၣ်. ခံဂၤန့ၣ်ဝံၤဒီးထၢၣ်ဖိမီဖိန့ၣ် ဖျိးကဒီးဆူညါနီၤ, အဝဲလွဲတလွဲ လွဲတလွဲ လွဲတလွဲနီၤ, ပှၤတၢ်တွဲကတ့တၢ်ဝဲဖဲန့ၣ် ကဘၣ်ဖဲန့ၣ် 20 ဘျဲၣ်ဘျဲၣ် ဘူးဒီးလၢ 30 နီၤဧၢ, တကၠိၢ်ဖိန့ၣ်နၢ်ဟူဝဲလၢအံၤန့ၣ် တၢ်သီၣ်ညါအီၤ ဒ်သိးထံလီၤဆူထံလီၤယွၤနီၤဧၢ. ဝါ ဖးပီၤကိတၢ်တဲ အၢ ဖါတံၢ်တဲဝဲ နီၣ်ဘၣ်လံနီၤ, လၢအိၣ်တနံၤန့ၣ် တၢ်တဲဝဲဒၣ်ဖါတံၢ်တဘျုးန့ၣ် အတၢ်ကၠီၤထီၣ်ဒီးဝၣ်ပီၤတပီၤ တၢ်တဲဝဲကလဲၤဃုဒ့ၣ်အီထံယံၤဒီး အဃိန့ၣ် တၢ်ယွၤလီၤသီၣ်လၢတၢ်မဲာ်ညါတခါန့ၣ် လီၤဂာ်လၢထံလီၤဆူသီၣ်လဲၣ်နီၤ, တမ့ၢ်ဧါ ကနၣ်ဒံးဧါဖါတံၢ်. ဖါတံၢ်ကနၣ်ထီၣ်ယၢ်ဟီ ယအၢနီၤနီၤ, ထံလီၤဆူသီၣ်ဖိဒိၣ်, ဘၣ်သ့ၣ်သ့ၣ်ဒံးဘၣ်ဒီး ဖါတံၢ်ဒ်ကလဲၤဒ့ၣ်ထံလိၤဖဲန့ၣ်နၤ ကဲဖျီတခီ. တဘျီန့ၣ်န့ၣ် ပှၤ ဖါတံၢ်မီၤတ့န့ၣ် ထွဲထီၣ်တခီဖဲန့ၣ် တခါခံခါ ဘျီဒီးပတုာ်မးဖျူနီၤ, ပတုာ်ဖျူလီၤဒီး ဖးပီၤကိတဲအီၤဒီး ဖျီဖါတံၢ် နပတုာ်ဘၣ်လီၤ. တဲဝဲနကွၢ်ဖဲတၢ်မဲာ်ညါန့ၣ်ထံၣ်ဧါ, သ့ၣ်ဂံၢ်ဝၣ်ဂံၢ်အိၣ်တပီၤတခါန့ၣ် တကဲမနုၤလီၤ. တၢ်တခါန့ၣ်အရ့ဒိၣ် တၢ်တဲအီၤဖိဒိၣ်ကွၢ်အီၤမ့ၢ်ထံနီၤ, တၢ်ခါဝဲကွၢ်ဒၣ်ပီၤဟးဖျိး, တၢ်လၢပီၤဟးဖျိးန့ၣ် လၢာ်ဃုာ်ဒီးပှၤကညီလၢာ်ဃုာ်လၢဆၣ်ဖိကီၢ်ဖိ နမ့ၢ်ထွဲဘၣ် နမ့ၢ်ခးကပၤဘၣ်န့ၣ် အဝဲမၤကဒါနမဲာ်သၣ်လီၤ. နဟးဖဲလဲၣ်ဟးဟးန့ၣ် နဟဲက့ၤဘၣ်လီၤလီၤလီၤ, နလဲၤဖဲလဲၣ်လဲၣ်န့ၣ် နဟဲက့ၤဘၣ်လီၤလီၤလီၤ. တၢ်လၢပီၤဟးဖျိးန့ၣ် အိၣ်ကလုာ်ကလုာ်ညါ အကဲဒ်သိးပီၤအိၣ်တကလုာ်ယဲ, တကဲဒ်သိးသ့ၣ်ဂံၢ်ဝၣ်ဂံၢ်လီၤကစဲးသ့ၣ်အိၣ်ယဲ, အဃိန့ၣ် အဝဲကွၢ်ထီၣ်ဝဲဒ် ကွၢ်ထီၣ်ဝဲသ့ၣ်ဂံၢ်လီၤကစဲးန့ၣ် အတၢ်လါကၠံယဲလီၤနၤအဘ့ၣ်န့ၣ် အတၢ်ဖီအိၣ်န့ၣ် အတၢ်ဖီန့ၣ်ဝါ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 , တၢ်ဒ်တကလုာ်န့ၣ် နတဘၣ်လိၣ်လဲၤထွဲတဂ့ၤ, တၢ်တဲအီၤဖိဒိၣ် နမ့ၢ်လဲၤထွဲဘၣ် နမ့ၢ်ယီၢ်ခါကပၤဘၣ်ဒီး နဟးဖျိးကျဲလဲၤလိာ် နဃုကျဲတဘၣ်ဘၣ်, ပတုၤလၢပှၤမ့ၢ်ထံၣ်နၤမးဒီး ပှၤဟဲက့ၤကွဲက့ၤနၤန့ၣ်လီၤ, တမီၣ်န့ၣ်ညါ တၢ်တဲအီၤ ဒီးနတၢ်န့ၣ်ဒုးကဘၣ်ဒီး ဖါတံၢ်တဘျုးဒုး ကဟဲထွဲဘၣ်တၢ်တခါယါနၤ တဲတဘၣ်ဘၣ်ဖါတံၢ်. ဘၣ်သ့ၣ်သ့ၣ်သ့နၤ တဘျီတခီၣ်န့ၣ် အဝဲနဟးတၢ်တဘျီခီၣ် တနီၣ်ကွၢ်ထံကွၢ်စးဘၣ်သ့ၣ်သ့ၣ်သ့, အဃိန့ၣ် ကဟးကမၣ်ကျဲအတဲတဘၣ်ဘၣ်. ကဲ တမံၤတမံၤဒုး ပခါပာ်တသ့ဘၣ်ဖိဒိၣ် ပကစၢ်တရံးလၢဝဲတကပၤ. တဘျီန့ၣ် အဝဲသ့ၣ်န့ၣ် ထိဒီးခိၣ်လၢဝဲ စၢ်တရံးဝဲပီၤဟးဖျိးခါန့ၣ် ဝံၤဒီးအဝဲဖျိးဒီးဆူညါနၤ, အဝဲလဲၤဘူးထီၣ် ဘူးနၤထံလီၤဆူန့ၣ် ယွၤသီၣ်ညီ အီၤနၤဧၢ, တၢ်မၤဘၢဝဲဒၣ်ဒီး ယၤဒုၣ်လၣ်မနၤလၣ်လၣ် မ့ၢ်သွ့ဘိလၣ်မနၤလၣ်, အဝဲသ့ၣ်သ့ၣ်ခဲန့ၣ် လၢန့ၣ် လၢန့ၣ် တၢ်လီၤဖုၣ်လီၤဖုၣ်လီၤဖုၣ်ဒီးတၢ်ပတီၢ်လၢန့ၣ်သၢ, လဲၤဝဲဘူးထီၣ် ဘူးနၤထံလီၤဆူန့ၣ် ယွၤသီၣ်ဒိၣ်ထီၣ် ဒိၣ်ထီၣ်ဒိၣ်ထီၣ် လဲၤတုၤလီၤဒီးကွၢ်ကၠိဝဲဖျါလံနၤ, ကွၢ်ကၠိဖျါဒ်န့ၣ် ပှၢ်ထံကမူၣ်ကဒဲးကွၢ်ဒ်ဝဲ ဒီးမုၢ်ကိၢ်လီၤယဲန့ၣ် ပှၢ်တၢၢ်ကွဲးလီၤအီထံစ့တံၢ်နၤဧၢ, ကွၢ်ဒီးဝဲလၢၢ်သ့ၣ်တရၢန့ၣ်နၤ ပှၢ်ဖျါမးလါ လါ လါနၤဧၢ, လၢၢ်ဖျၢၣ် ဖျၢၣ်ဖျၢၣ်ဖျၢၣ်နၤဧၢ. တဘျီဒ်န့ၣ် ဖးဖီဖိကိးကွၢ်ထီၣ်ဒ်န့ၣ် တၢ်တဲအီၤဖါတံၢ်, နကွၢ်ဆိတထံၣ် ဝဲထံလီၤဆူတခါမ့ၢ်အဃံအလၤတၢ်လဲၣ်. တၢ်ဃံတၢ်လၤယဲၢ်တတိၢ်ဝဲနီတဘျီ တၢ်တလီၤဆီလၢတၢ်မံမီၢ်ပူၤမးဒၣ်အံၤ, နဆိကမိၣ်ယၤဖါတံၢ်. ဖါတံၢ်န့ၣ်ကွၢ်ထီၣ်ဃဲဃဲ နနီၤ ထံလီၤဆူန့ၣ် ဟဲလီၤညါတတီၤခံတီၤသၢတီၤနၤ တၢ်တဲဝဲဒၣ် ဖဲတၢ်ခိၣ်တၢ်ဃၢၤန့ၣ် ဝ့ၢ်ဖီန့ၣ်အိၣ်ညါကလုာ်ကလုာ် ဖီဂီၤဖီဘှီၣ်မ့ၢ်ဖီထူဖီက့အဖီမနုၤလဲၣ်သ့ၣ်ညါဘၣ် ဒီးကၠီၤကပ့ၤသ့ၣ်အိၣ်ဒီးအလွဲၢ်မျိုးမျိုး, ကွၢ်လီၤဝဲထံလီၤဆူန့ၣ် အိၣ်လၢလီၤဆူၣ်ပူၤတီၤပူၤတီၤလီၤ တၢ်လဲၤလီၤယွၤတၢ်ဖးထီန့ၣ် ဒီးထံဆှံတံၢ်လီၤ, ဒီးတၢၢ်ကွဲးလီၤအီထံဝဲယဲန့ၣ် ပှၢ်နကွၢ်ဒီးဂ့ၤနၤ, ကဲ, တမံၤမံၤတမံၤဖိဒိၣ် ပလဲၤလီၤ ခီစးလၢဝၣ်ဘးခီတပၤ ပလဲၤလီၤလၢထံကျိကၢၢ်နံၤကဲးဝဲ, တဘျီန့ၣ် အဝဲသ့ၣ်လဲၤန့ၣ် လဲၤလီၤ လဲၤလီၤတုၤလီၤဖဲထံကျိကၢၢ်နံၤလီၤဒီး ထံၣ်လၢဝၣ်ပီၤတပီၤနၤ, ထံၣ်ဝဲလၢဝၣ်ပီၤတပီၤလီၤဒီး ပှၢ်နၤ ဖးပီၤကိးဖီထီၣ်ဝဲန့ၣ် ဟ့ ဖါတံၢ် ဖါတံၢ်, နကွၢ်ကၠီဝၣ်ပီၤတပီၤဒ်, လီၤခါဒီးပှၤဟဲဖဲတဂၤနၤ, တဘျီန့ၣ် ဝဲကွၢ်ထံဝဲဃဲဃဲ နၤနီၤ, တၢ်လီၢ်တတီၤဒုးဘၣ်ဒီး ပှၤဟဲလၢပမဲာ်ညါဒုး ကဘၣ်အိၣ်တသိးသိးဒီး တဒူၣ်ဒူၣ်ဒီး မ့ၢ်ဘၣ်ဘၣ်တဘၣ်ဘၣ် ကဘၣ်ဒီးသးဒိၣ်ဖုဖါတံၢ်တဘျုးတဂၤန့ၣ်ဒီးဟီဧါ. ဖးပီၣ်ကိတဲအီၤ သးဆိကမိၣ်ဒုးကမ့ၢ်နၤဘၣ်ဒံး, ဘၣ်မနုၤအိၣ်တနၤဝဲကၠီၤထီၣ်ဝဲပှၤတပီၤန့ၣ် ဘၣ်မ့ၢ်တၢ်ပီၤတပီၤအံၤလီၤ. ဒီးမ့ၢ်အကစၢ်လဲၤယဲၢ်ဖဲလဲၣ်နၤဒၣ် ပှၤတဲတဘၣ်ဘၣ်နၤ မ့ၢ်အိၣ်ဒီးတၢ်လီၢ်ဖဲတကွဲၢ်တခွါဒုးမ့ၢ်ဝဲလဲၣ်နၤ ကဲဖိဒိၣ်, တမံၤမံၤတမံၤမံၤဒ်ဒဲး, ခွဲးလီၤသးတဂၤတကပၤ နဲနလဲၤလၢစ့ၣ် ဖါတံၢ်ကလဲၤလၢထွဲနီၤ တၢ်တဲအီၤ. တဲကတၢၢ်လီၤဒီး ပကတဲမး မ့မ့ၢ်လၢဖါတံၢ်ပီၣ်တ့ၢ်ဒီး ထွဲတၢ်ခီဒီးလဲၤလၢထွဲတကပၤန့ၣ်, မ့မ့ၢ်လၢဝဲဒၣ်ဖးပီၣ်ကိဒီး အဝဲထွဲတၢ်ခီဒီးလဲၤလၢစ့ၣ်တကပၤန့ၣ်နၤ, ယီၤဒီးကျိတခိၣ်ဃဲ. တဘျီဖးပီၣ်ကိန့ၣ် အဝဲဟးလူၤစါကွၢ်ထီၣ်ယါဟီ, ယတထံၣ်လၢတၢ်ခီၣ်လူၤခီၣ်လီၢ် တၢ်လီၤတိၢ်လီၤဆီ နီၣ်ဘျ့ၣ်မနုၤဘျ့ၣ်နီတမံၤယဘၣ်နၤ. တဘျီန့ၣ် အဝဲလဲၤဝဲဘူးထီၣ်, ဘူးထီၣ်ဘူးထီၣ်လၢလ့ကတီၢ်ထံးကဲန့ၣ်, တကၠိဖိန့ၣ် တၢ်လဲၤသၣ်ညါရီၤ ရီၤ စွါ စွါနၤ. မ့ၢ်မတၤဒုးသီၣ်တခါလဲၣ်နၤ သီၣ်ညါစွါ စွါ စွါနၤ. ပှၤဝဲလဲၤဘူးထီၣ် ဘူးထီၣ်ဘူးထံလီၤဆူကပၤလၢဝဲတကပၤန့ၣ် ဒ်သိးလၢကျါလ့ကျါအိၣ်ဒီးလ့ကဆိမနုၤကဆိနၤဧၢ, တကၠိဖိန့ၣ် တၢ်ဟဲနီၣ်ဃိးထီၣ်သ့ၣ်ဃိးထီၣ်ဝၣ်ဃိးထီၣ်ဖဲန့ၣ်, ဟ့ၣ် တၢ်ဒုးလဲၣ်နၤ ပှၤပညိၣ်ဒီးကျိနၤဧၢ. တဘျီန့ၣ် တၢ်ဟဲဘူးထီၣ် ဘူးထီၣ်ဘူးတကၠိဖိန့ၣ် ဖျါထီၣ်လၢဂုၢ်ဖးဒိၣ်တဘိနၤဧၢနၤ. ဝ့ၢ်ဂုၢ်ဖးဒိၣ်တဘိန့ၣ် အကဘျံးဖျါညါတကဘျံး တကဘျံး တကဘျံးနၤဧၢ. အကဘျံးန့ၣ် တၢ်တွဲယီၢ်ဃးလၢ်မးနၤ, မ့ၢ်မဲာ်သၣ်ချံဒုးဂီၤဃူလၢ် တကၠိဖိန့ၣ် အၢနၤ. မ့မ့ၢ်လၢဖးပီၣ်ကိန့ၣ် ဂုၢ်ဖးဒိၣ်ကွၢ်လီၤမဲာ်သၣ်န့ၣ် ဖးပီၣ်ကိဆၢထၢၣ်ကွၢ်တၢ်တူၢ်လၢ်. ဖးပီၣ်ကိန့ၣ် တၢ်တဲဝဲဒၣ် ပှၤအကစၢ်တူၢ်ဘၣ်ဒီးလီၤကမၢလီၤကမၣ်အံၤနၤ. ကိးဘျီကိးဘျီနၢ်ဟူတဘီသိၣ်တၢ်လဲၤခီဖျိတအိၣ်န့ၣ် သူၣ်ပိၢ်သးဝး ဒီးသူၣ်ဒ့ဒီသးဒ့ဒီးသူၣ်တနီၤသးတနီၤအိၣ်က့နၤ. ဘၣ်ဆၣ်သနာ်က့ အဝဲထံၣ်ဒီးဂုၢ်တဘိခါခါန့ၣ် တၢ်သူၣ်တနီၤသးတနီၤတအိၣ်ဘၣ်, ဒ်သိးသူၣ်ဒူသးဒူလီၤတိၢ်လီၤဆီတကလုာ်, မ့ၢ်နီၤကစၢ်ဆိကမိၣ်မ့ၢ်အီၣ်ဖဲဘီသိၣ်အသးတခါန့ၣ်ဟါ, ဆိကမိၣ်ထီၣ်ဝဲနၤ. ပှၤနၤ, တဘျီန့ၣ်ဂုၢ်တဘိန့ၣ်ကွၢ်ဃီန့ၣ် အါကဝဲဒၣ် ပှၤဂုၢ်တဘိန့ၣ်သးတဖိမးယဲနၤ, တတီၢ်ဖိန့ၣ်ဂုၢ်တဘိန့ၣ် ဟဲတဖိဘျိၣ်လၢအိၣ်လံနၤ, လၢဟဲတဖိဘျိၣ်ဘိကတုၤန့ၣ် ပှၤဖးပီၣ်ကိန့ၣ်ကျိပာ်အိၣ်ထီၣ်လံနၤ. လၢကျိပာ်အိၣ်န့ၣ် နတဲဝဲဒၣ် ပှၤဂုၢ်တဘိန့ၣ် တၢ်ဒိၣ်တလၢနၤဧၢ, အတၢ်ဘၣ်ဒုးတဘၣ်တၢ်နီတမံၤဧါ, ပှၤခိၣ်သၣ်ဃံတဆ့မးတစဲးဝဲနၤ, ခိၣ်သၣ်ဃံတဆ့တစဲးဝဲန့ၣ် ဟဲဘျိၣ်လီၤလံနၤဧၢ. ဖးပီၣ်ကိန့ၣ် အဝဲကပၢန့ၣ်ကျိချံသးပူၤန့ၣ် တချုးခံလၢၤဘၣ်နၤ. ဘၣ်ဆၣ်န့ၣ်လၢဂုၢ်တဘိန့ၣ် ဟဲဘျိၣ်ဖြီဖြီတုၤန့ၣ် တၢ်တဲဝဲဒၣ်အိၣ်ထီၣ်က့ၤ တပျၢ်မးတအိၣ်ဘၣ်, အါထီၣ်ကပူၤန့ၣ် လၢကကျါလီၤဖးပီၣ်ကိန့ၣ် ဖးပျဲပတုာ်မးဖျိနၤ. ပတုာ်ဖျိန့ၣ် တၢ်တဲဝဲဒၣ်ဂုၢ်တဘိန့ၣ် အတၢ်တူၢ်ဘၣ်ဒ်သိးလၢအတၢ်ပျံၤတၢ်တကၠိၢ်ယဲနၤဧၢ. တဘျီန့ၣ်ဝဲတကၠီၤထီၣ်ကိးဖးထီပျီနၤ, တဘျီန့ၣ်ဝဲသုးလီၤလီၢ်ခံတကၢးနၤ. ဖးပီၣ်ကိန့ၣ်တုၤလၢကျိချံဝံၤဒီး ပညိၣ်ထီၣ်ဝဲလံနၤဧၢ, နဟဲဃီၤလီၤတဂ့ၤ, နဟဲဃီၤဒ်ကခးတအံၤနၤဒီးထံၣ်ဒီးဆိကမိၣ်ဝဲဒၣ်. ပှၤနၤ, တဘျီဒ်န့ၣ် ဂုၢ်ဖးဒိၣ်တဘိန့ၣ် တၢ်ကွၢ်ထံတဖျၢၣ်ဖိန့ၣ် အတၢ်ဃၣ်ကီးသးဒီးတၢ်က့ၤဘျိၣ်ဝဲလၢတကပၤနၤနၤ. ပှၤ, မ့မ့ၢ်လၢဖါတံၢ်မီၤတ့ၢ်န့ၣ် နၢ်ဟူဝဲကျိပာ်အိၣ်န့ၣ် ဟဲက့ၤကံၣ် ဟဲက့ၤကံၣ်တကၢးန့ၣ် ကွၢ်ဝဲဒၣ်ဂုၢ်တဘိန့ၣ် တၢ်က့ၤဖျါဒံးနၤ တပြံဘၣ်ဂုၢ်တဘိန့ၣ်ဒ်, ဖီလီၤဖိဒိၣ်, အဘၣ်မံၤမံၤအီၤဒ်လဲၣ်. ဘၣ်ဒုးဘၣ်နီတမံၤဘၣ်နၤ တၢ်တဲအီၤဖါတံၢ်, မ့မ့ၢ်ဒီးယၤ, နၢ်ဟူနခးပာ်အိၣ်ဒီးကျိမး, ထံၣ်ဒီးဂုၢ်ဖးဒိၣ်မုၢ်တဘိမး တပြံမးဖိဒိၣ်. သးဒ်သးဘၣ်တၢ်နီတမံၤဘၣ်နၤ ဖါတံၢ် တဲဝဲတဘၣ်တၢ်နီတမံၤဘၣ်, ဘၣ်ဆၣ်သနာ်က့ဒီးဂုၢ်ဖးဒိၣ်တဘိအံၤလီၤကမၢကမၣ်ယဲနၤ, အတၢ်တမၤသးတၢ်နီတမံၤယဲဘၣ်နၤဧၢ, အတၢ်ကကျါလီၤသးလဲၣ်, တၢ်ပတုာ်မးဖျိ, ပတုာ်ဖျိဒီးကွၢ်ထံသးတဖျၢၣ်ဖိဒီး, အတၢ်က့ၤဝဲလၢယံၤန့ၣ် ဘၣ်ဒီး, နၤဒီးနတၢ်ဂ့ၤအိၣ်ဒီးနၤနၤဖိဒိၣ်, အဃိန့ၣ် တမံၤမံၤတမံၤအိၣ်တနံၤ နတဲပၠးဖါတံၢ်လၢနန့ၢ်ဝဲဒၣ်ဘီသိၣ်အမဲကၢ်တခါန့ၣ်မ့ၢ်ဧါ. န့ၢ်မးဖါတံၢ်, ဘီသိၣ်မဲပ့းတခါန့ၣ်လီၤ, ဘၣ်သ့ၣ်သ့ၣ်ဒီးကကဲဒၣ်တၢ်မၤစၢၤနၤ, အဃိန့ၣ် ဘီသိၣ်မဲပ့းန့ၣ်ဒီးတၢ်ဝံတၢ်နါ, ထံကစၢ်ကီၢ်ကစၢ် တၢ်အၢတၢ်သီတၢ်ဒူတၢ်ကိးန့ၣ် မၤတၢ်တန့ၢ်ကီကျီဘၣ်, ကဘၣ်မ့ၢ်နဘီသိၣ်မဲကၠိလီၤဘၣ်ဒီး, အိ မ့ၢ်ဧါ, တဘျီန့ၣ်ဖီလီၤဝဲဃဲ, ပှၢ်စံးဘျုးစံးဖှိၣ်သူၣ်ခုသးခုယဲလီၤ. တမ့ၢ်ဘၣ်တၢ်တဲအီၤဖါတံၢ်, ဘၣ်ဆၣ်သနာ်က့န့ၣ် ဂုၢ်ဖးဒိၣ်တဘိန့ၣ် တၢ်လီၤကမၢကမၣ်ယၤဒိၣ်ဒီးတပြံဘၣ်နၤ, ဒီးသးခးဒီးကျိန့ၣ် ပှၢ်သးခးလိၤလိၤအခိၣ်သၣ်ဃံလဲၣ်နၤ, ပှၢ်အတၢ်ဘၣ်ဒုးဘၣ်နၤ တၢ်ဒုးတဘၣ်တၢ်နီတမံၤဘၣ် တၢ်မၤခိၣ်သၣ်ဃံတဆ့တစဲးဖိလီၤ တၢ်တဲအီၤဖါတံၢ်. အပှၤတဲတဘၣ်မးနၤဖိဒိၣ်, ဂုၢ်ဖးဒိၣ်တဘိန့ၣ်ဒုး မ့ၢ်ကဘၣ်ဒီးထံကစၢ်ကီၢ်ကစၢ်ဟီဧါ, နဒၣ်အံၤတၢ်ဒိၣ်တၢ်ထီမးတဘၢဘိန့ၣ် တထံၣ်ဘၣ်နီတဘျီ, ပၢၢ်တုၤလၢနီၢ်ဖိမနၤဖိမးထီဒုးလၢအလိၤဒီး တဲကတၢၢ်ဝဲဝံၤလီၤဒီး ပှၤနၤဖးပီၣ်ကိန့ၣ် ဖဲဆၢထၢၣ်တဲသကိးတၢ်လၢဖါတံၢ်ပီၣ်တ့ၢ်ခါန့ၣ် အဝဲသ့ၣ်ကလဲၤကျ့ဘၣ်ထံလီၤဆူန့ၣ် ပှၤဟဲက့ၤထီၣ်ဖဲန့ၣ်တဂၤ, ဟ့ၣ် ဖါတံၢ်ဖါတံၢ်, ဘီလီၤဖိဒိၣ်, ပှၤဟဲက့ၤထီၣ်လံန့ၣ်တဂၤမ့ၢ်နၤ ဖဲထံလီၤဆူလီၢ်ခံန့ၣ်, တဘျီန့ၣ် အဝဲသ့ၣ်သ့ၣ်ခဲန့ၣ် ကွၢ်ဝဲဃဲ, ဃဲတၢ်ဟဲက့ၤပၢၢ်ဒီးဒၢးဖျဲနၤ, ပှၤတဂၤန့ၣ် ဟဲက့ၤဖျိးထီၣ်လၢထံလီၤကၠိလီၢ်ခံတကပၤန့ၣ် ဖဲလဲၣ်နၤ ကျဲအိၣ်တဘိဘိမ့ၢ်ဝဲလဲၣ်နၤ, အတၢ်ဟဲက့ၤဘူးထီၣ်ဘူးထီၣ်ဖဲထံၣ်တၢးကွၢ်ကၠိဖျါဘျီဒီး အတၢ်ဘၣ်လၢဖါတံၢ်တဘျုးနၤ, ဖါတံၢ်တဘျုးန့ၣ် ဟဲက့ၤ ဟဲက့ၤဘူးထီၣ်ဘူးထီၣ်ဘျီ တုၤဝဲဝဲသ့ၣ်သ့ၣ်ခံဂၤန့ၣ် အိၣ်ဘျီဒီး ဖါတံၢ်ပီၤတ့ၤတဲအီၤန့ၣ် ဖျိးထီၣ်ဝဲဒီပုၢ်တဘျုး အ့ လီၤမၢ်မးပဲာ်ဒီး မ့ၢ်နလဲၤနက့ၤဒီးက့ၢ်ဖဲလဲၣ်, တၢ်လီၤမၢ်န့ၣ် လီၤမၢ်မးခံနံၤခံနၤညါမ့ၢ်ဒၣ်န့ၣ်, ဟါ, တၢ်လီၤမၢ်ယါခံနံၤခံနၤယါမ့ၢ်ဝဲလဲၣ်နၤ ဒီပုၢ်, အါ, တမ့ၢ်ဒီးကလဲၣ် နလီၤမၢ်တၢ်ခံနံၤဒီးခံနၤန့ၣ် လၢလီၢ်ခံန့ၣ် ပှၤသူၣ်ကိၢ်သးဂီၤတၢ်နလဲၤလိာ် မ့ၢ်နလဲၤဖျိးက့ၢ်ဖဲလဲၣ်, ဝဲဒီးတမ့ၢ်ဘၣ် ဒီပုၢ် သးဟဲအိၣ်တနံၤန့ၣ် ခီဒ်နမ့ၢ်အဲၣ်ဒိးသ့ၣ်ညါသးကတဲပၠးနသုဝဲဒၣ် ဖဲအိၣ်တနံၤန့ၣ် သးတဲဃာ်ဖိဒိၣ်ဖးပိာ်ကိလၢသးကဟဲလီၤဒ့ၣ်ထံဒီး သးဟးဃုထံလဲၤလိာ်ဒီးမုၢ်ဘိကဟးန့ၢ်သး, သးဟဲလီၤတုၤဝဲဒီး သးကဒ့ၣ်ထီၣ်ထံဒီး သးထံၣ်လၢပှၤကညီတဒူၣ်နၤ, အတၢ်အိၣ်ဖဲန့ၣ်ဃုဂၤနွံဂၤယဲ တၢ်ဟဲလီၤဒ့ၣ်ထံဟဲလီၤဒ့ၣ်နိ ဒီးတၢ်ဒ့ၣ်ထံဒ့ၣ်နိန့ၣ် သးကွၢ်တလီၤကမၢကမၣ်ယဲ လၢပှၢ်ဖးဒိၣ်ပူၤယဲ တထံၣ်လၢပှၤဒူပှၤသဝီအိၣ်ဒီး တဘျီန့ၣ် သးကွၢ်ထံန့ၣ် အဝဲသ့ၣ်သ့ၣ်တဖှဲးန့ၣ် အတၢ်က့ၤဃီၤဝဲထံလီၤဆူလီၢ်ခံန့ၣ် အိၣ်လၢလ့ကိၣ်ပူၤဖဲန့ၣ်တဆူ. အဃိန့ၣ် သးအဲၣ်ဒိးသ့ၣ်ညါယမ့ၢ်ပှၤတဖှဲးန့ၣ် ကဲဒၣ်ကၠီၤသူကၠီၤဝါ မ့ၢ်ပှၤအိၣ်ဒီးတၢ်လီၢ်တၢ်ကျဲဖဲလဲၣ်. သးပာ်တ့ၢ်လီၤထံပူၤဖဲန့ၣ် ဝဲဒၣ်ဝၣ်ပီၤဖဲန့ၣ်ဝံၤဒီး သးလဲၤပၠးဝဲခံကစုကစုတဘိတယံၤတဘိတယံၤ, သးလဲၤဝဲနုာ်ဝဲလ့ကိၣ်ပူၤတဆူန့ၣ်ဝံၤဒီး သးလဲၤတဖျၢၣ်ပူၤလၢ ဖျိထီၣ်လၢဝၣ်ခီ ဖျိထီၣ်လၢဝၣ်ခီန့ၣ် ပလဲၤထံၣ်ဒီးလၢပှၤဒူပှၤသဝီသ့ၣ်တရၢန့ၣ် တဲပှၤတၢ်လီၢ်ဒီးဆူၣ်ခ့စ့တံၢ်နၤ တၢ်တဲအီၤဒိၣ်ဖု တၢ်လီၢ်န့ၣ်ဃ့ဃ့လၢ်လၢ်, သးဟးထံၣ်မုၣ်ကနီၤဖိသၣ်ခွါ မုၢ်လံၤမုၢ်ပှၢ်သူၣ်က့သးပှၢ် အဝဲသ့ၣ်သ့ၣ်န့ၣ် အိၣ်နၤဖျါကစဲကစီနၤ ညၣ်ဘျ့ဝါဂ့ၤမး အဝဲသ့ၣ်သ့ၣ်န့ၣ်, အဃိန့ၣ် လီၤကမၢကမၣ်ယဲနၤ, ဘၣ်ဆၣ်သနာ်က့န့ၣ် လၢကျဲန့ၣ်အိၣ်ဒီးလၢဖုသးပှၢ်တၢ်, အတၢ်ဟဲကွဲသးဒီး လဲၤကွဲမုာ်သးလၢအဟံၣ်, တဘျီဒီးသးလဲၤအီၣ်ဝဲထံချီနိချီလၢအဟံၣ်န့ၣ် သးလဲၤအီၣ်ထံချီနိချီဝံၤဒီးတဖျၢၣ်ဖိဒီး ပှၤဟဲကိးသး ပှၤတဲလၢပှၤဟဲဃုနၤလံ နကဘၣ်က့ၤ, တဘျီန့ၣ်သးဟဲက့ၤထီၣ်ဝဲန့ၣ်, သးက့ၤထီၣ်တကုာ်ဒီးသးနၢ်ဟူလၢ ကျိပိၢ်ထီၣ်ဒီး သးဟဲထိနီၢ်ခိၣ်လိၤန့ၣ်သုအိၣ်န့ၣ်, ဒီးဘၣ်ယၤသးလဲၤတၢ်ဒီး လီၤမၢ်ဖဲ 1 နၣ်ရံၣ် 2 နၣ်ရံၣ်ဒီး တမီၣ်နတဲဖးယံာ်ညါ, နၣ်ရံၣ် 2 နၣ်ရံၣ်ဘၣ် ဒီပုၢ်ဧၢ တဲဝဲဒၣ်, တၢ်ခံနံၤခံနၤအံၤန့ၣ် နကွၢ်မး သးဟဲတုၤဒီးလံဒီး ပှၤ ဖးပျဲၢ်ဆိကမိၣ်တၢ်ယါဟီ ယါဟီယါအၢနၤနီၤ, ကဲ, မ့ၢ်တမံၤမံၤတမံၤမံၤဒီး ကဲပဖျိးထီၣ်တဝဲဒၣ် ပမၤယံာ်မၤနီၢ်သးရ့, တဘျီန့ၣ် ဝဲသ့ၣ်သ့ၣ်သၢန့ၣ် ဝံဒီးတၢၣ်ဖိမီၤဖိဒီးဟဲက့ၤနၤ, ဟဲက့ၤ ဟဲက့ၤလၢကျဲန့ၣ် တၢ်တဲဝဲဒၣ် ဖးပိာ်ကိန့ၣ် စံးဝဲဒၣ်ဖါတံၢ်တဘျုးနၤ မ့ၢ်ဘၣ်တဲဖါတံၢ်တဘျုး, နလဲၤလဲၤထံၣ်ဒၣ်ဒူသဝီတဖျၢၣ်န့ၣ်ဒီး နတဲလၢအိၣ်လၢလ့ကိၣ်ပူၤနၤနီၤတဲ, လ့ကိၣ်ပူၤအိၣ်ဝဲ, ဟ့, တဘျီဒီး မ့မ့ၢ်လၢဖါတံၢ်မီၤတ့ၤတၢ်တဲကဲ လ့ကိၣ်ပူၤပလဲၤကွၢ်ဆွၣ်ဘျးဖိဧါ, ဒီးသ့ၣ်ညါ မ့ၢ်လဲၤဒီးလဲၤသ့ ဟဲက့ၤစဲးဝဲဒၣ်ဒီး ပှၤဝဲက့ၤဃၣ်တလီၢ်ခံဒီးအဝဲလဲၤနီၤ, အဝဲက့ၤဂီၤ က့ၤဂီၤတ့ဝဲထံလီၤဆူလီၢ်ခံန့ၣ် ကွၢ်ဝဲ လ့ကိၣ်ပူၤတအိၣ်နီတစူၤ ဖဲလဲၣ်ဒီပုၢ်, နတဲဒၣ်အိၣ်လ့ကိၣ်ပူၤ လ့ကိၣ်ပူၤ ဘၣ်ထံၣ်လ့ကိၣ်ပူၤနီတစူၤလီၤ, အ့ ဒီးဘၣ်ယၤလ့ကိၣ်ပူၤတအိၣ်ဒီးဖဲအံၤဒီး တဘျီန့ၣ် ဖးပိာ်ကိန့ၣ် ဝဲဆိကမိၣ်တၢ်ယါဟီယါအံၤ ဖါတံၢ် ပှၤတဝီလၢန့ၣ် တမ့ၢ်ဒီးတဝီမုၢ်ဆ့ၣ်မုၢ်ဂီၤပၠးလဲၣ်နၤ, တဘျီန့ၣ် ဖါတံၢ်တဘျုးန့ၣ် ဝဲဆိကမိၣ်တၢ်ယါဟီ ယါယါအၢနၤနီၤ, တၢ်ယကဘၣ်ဒီးပှၤသဒၢမုၢ်အဒူအတဝီဟီဧါနၤ, ဒီးဖါတံၢ်မီၤတ့ၤတဲ မ့မ့ၢ်ဝဲဒူဖိတဝီ ဝဲဒၣ်ပှၤသဒၢမုၢ်အဒူအတဝီဒီး နတဲကိၣ်ပူၤအိၣ်ဒီး ဘၣ်ထံၣ်တၢ်နီတမံၤလ့ကိၣ်ပူၤ, ဘၣ်ဒီးပှၤလ့န့ၣ်တကပၤန့ၣ် တအဲၣ်ဒိးလၢပှၤတၢ်ချၢလဲၤမၤတ့ၤတၢ်ဝဲသ့ၣ်ဘၣ်သ့, မ့ၢ်အဲၣ်ဒိးပျဲထံၣ်နၤဘၣ်န့ၣ်ကထံၣ်လီၤ ဘၣ်ဒီးတၢ်တဲကဲ, ဒီးဝဲက့ၤထီၣ်တခီတဝဲဒၣ် တဘျီန့ၣ် ဒ့ၣ်ပှဲၤထီၣ်ထံဖိနိဖိဒီး အဝဲက့ၤနၤ က့ၤဒီးက့ၤ, က့ၤတခီခီ တဲသကိးပၠးတၢ်နံၤနူၤ နံၤနူၤ နံၤနူၤနၤ, တဲသကိးယၤဖိန့ၣ် ပှၤ ဖါတံၢ်မီၤတ့ၤဒၣ် ဟ့ၣ်, ဒီပုၢ်သ့ၣ်ဖိဒိၣ်သ့ၣ် ကနၣ်ကနၣ်ကနၣ်တဝဲ, ကနၣ်ဒီးမနုၤလဲၣ်, အၢ နကနၣ်လံဒ်ဝဲ, တၢ်သီၣ်န့ၣ် လီၤဃးလၢဘီၣ်သိၣ်ဒီးထိးမံၤကလုၢ်လဲၣ်, ပှၤတဘျီန့ၣ် အဝဲသ့ၣ်သ့ၣ်သၢန့ၣ် အိၣ်ညါဘှ့ၣ်ယုၢ်ကျါနၤ ဝဲတဘျီန့ၣ် အဝဲသ့ၣ်သ့ၣ်သၢန့ၣ် ကနၣ်ထံထီၣ်ယၤအၢနနီၤ, သီၣ်လၢဘီၣ်သိၣ်ကလုၢ်ဒီးထိးမံၤကလုၢ်နၤ, ကဲ, ပကလဲၤကွၢ်ခူသူၣ်ဘၣ်ဒ်တဝဲ, ပှၤအဝဲသ့ၣ်သ့ၣ်သၢန့ၣ် ထုးလီၤကျိလၢဖံဘၣ်ခိၣ်န့ၣ်, လ့ကစီၤညါကိညီ ကိညီလဲၤဘူးထီၣ်, ဘူးထီၣ်ဘူးထီၣ်ဖဲထံတၢကွၢ်ကၠိဖျါန့ၣ် အၢ, ကွၢ်ကၠိဃီဝဲဒၣ် အ့ ဝဲထံၣ်ဝဲဒၣ်လၢထိးမံၤဖးတ့ၢ်တဒုနၤဧၢ, ပှၤထိးမံၤဖးတ့ၢ်န့ၣ်တပြံဘၣ် ကအိၣ်အကံလိ 100 200 အိၣ်ညီသ့နၤ, ဝံၤမဲာ်တခွဲးဒဲးနၤဧၢ, ထိးမံၤတဒုန့ၣ် တၢ်တဲဝဲဒၣ်မ့ၢ်ဆၢထၢၣ်လွံၢ်ခီခီဒီး ဘိကတုၤဝဲညီလၢယီၢ်ဒ့ညါ, ကွၢ်ဒီးဘီၣ်သိၣ်ဖးဒိၣ်ဖဲန့ၣ်တဒု, ဘီၣ်သိၣ်တဒုန့ၣ် တမ့ၢ်လၢပှၢ်ခရံာ်ဒံးဘၣ် ဘၣ်ဖဲဘီၣ်သိၣ်ဒိၣ်ထီၣ်သီယဲနၤသၢ, တပြံတပြံဘၣ်နၤဧၢနၤ, ဝံၤ တဘျီန့ၣ် မ့မ့ၢ်လၢဖါတံၢ်တဘျုးန့ၣ်ကွၢ်, ကဘၣ်မ့ၢ်ဒၣ်ထိးမံၤဖးတ့ၢ်လီၤနၤဧၢ, မ့ၢ်ထိးမံၤမုၢ်ဆ့ၣ်မီၤဒီးမၤဘီၣ်သိၣ်တဘူၣ်ဘၣ်နၤ, ပၢၢ်တုၤလၢမၤဘီသိၣ်ဘူၣ်ဒီး ဘၣ်ဒီးဖးနဲနၤန့ၣ် ခိးကွၢ်ဒံး ခိးကွၢ်ဒံးတဲဝဲ, ပှၤခံဂၤသၢဂၤန့ၣ် ကွၢ်န့ၣ်ပှဲၤဒီးတၢ်သူၣ်ပိၢ်သးဝးနၤ ကွၢ်တၢ်ယၢ်ဟီ ယၢ်ဟီယၢ်ဟီနၤဧၢ. ပှၤနၤမ့မ့ၢ်လၢဘီသိၣ်ဒ်န့ၣ် ခးလီၤဝဲဒၣ်ထိးမံၤလီၤ. ထိးမံၤဒ်န့ၣ် ပှ့ၤကိးပသူလၢကလုၢ်ဖးဒိၣ်န့ၣ် လဲၤကံၣ်ညါတူၢ်ကျူၢ် တူၢ်ကျူၢ် တူၢ်ကျူၢ် အဝဲခွဲးဝဲဒၣ်ဘီသိၣ်တဒုန့ၣ်နၤ, ခွဲးဘီသိၣ်တဒုန့ၣ်အစ့န့ၣ် ပှၤဘီသိၣ်တဒုန့ၣ် အဝဲစ့ၢ်ပလဲၤသးတချုးတဝၢ်နၤ. ပှၤထိးမံၤအမဲာ်န့ၣ် ကွၢ်ပသ့ထဲတဟၢဖီန့ၣ် ဝ့ၢ်လီၤလဲၤဖဲန့ၣ်နၤဧၢ, သွံၣ်လီၤပှီၤယုာ်နၤ, တၢ်ခွဲးဖျိးထံၣ်န့ၣ် ဖျိးဖဲန့ၣ်ခံဒါသၢဒါနၤ. ပှၤဖျိးန့ၣ်ခံဒါသၢဒါန့ၣ် ဟၢဖၢသွံၣ်လီၤညါအိၣ်ဝဲနၤဧၢ, လီၤပျံၤလီၤဖုးနၤ. ဝ့ၢ် မ့မ့ၢ်လၢပှၤကွၢ်ကၠူၣ်ထီၣ်သးန့ၣ် ကိာ်ပူၤအီၤနၤဧၢ, ပှၤခံခိၣ်ဘံဘူစၢၤသၢပြးနၤဝဲန့ၣ်, ဘီသိၣ်တဒုန့ၣ် ဂဲၤထၢၣ်ဒီးလံနၤ, ကပံကပၢ်ဂဲၤထၢၣ်န့ၣ် ပှၤဝဲတခးလီၤဝဲဒၣ်ထိးမံၤတဒုနၤလၢၤဘၣ်, ဘၣ်ဒီးမၤဝဲဒၣ်ထိးမံၤတဒုန့ၣ် တဘူၣ်လၢၤဘၣ်နၤဧၢ. တဘျီန့ၣ် အဝဲစံၣ်ဝဲန့ၣ်နၤ, စံၣ်န့ၣ် ဟဲက့ၤစံၣ်လိၤလၢဝဲသ့ၣ်သ့ၣ်သၢဂၤန့ၣ်အိၣ်ဒီး, ဝ့ၢ်တဘျီန့ၣ် ဖါတံၢ်တဘျုးန့ၣ် တၢ်တဲအီၤဝဲ ဒီပုၢ်ဧၢ ဖိဒိၣ်ဧၢ ပျဲကျဲ ပျဲကျဲ ညိမ့ၢ်လဲၣ် ညိမ့ၢ်လဲၣ် တၢ်က့ၤစံၣ်လိၤလၢအံၤတဲဝဲဒၣ်. ဖါတံၢ်တဘျုးဒီးဖါတံၢ်မီၤတ့ၤန့ၣ် ညိကြၤလီၤဖဲကျဲကပၤဒ်န့ၣ်, ပှၤဘီသိၣ်တဒုန့ၣ် နီၢ်ကီၢ်ကြၢးလၢကဘၣ်စံၣ်ပလဲၤကစံၣ်က့ၤလၢယံၤန့ၣ် တစံၣ်ယဲၢ်ဘၣ်တၢ်န့ၣ်, ဟဲက့ၤစံၣ်လိၤလၢဝဲသ့ၣ်သ့ၣ်ထံၣ်လၢပှၤကညီအိၣ်ဒီးဖဲမဲာ်ညါလီၤဒီး မ့ၢ်ဖါတံၢ်ခဲန့ၣ် ညိလၢတပှီၤကျီဒီး, မ့မ့ၢ်လၢပကတဲမး ဖးပီၤကိန့ၣ် တၢ်ပနီၣ်ညိနီၤ ကွၢ်ဘီသိၣ်ဟဲက့ၤထီၣ်န့ၣ် ဃၣ်ကီၤသးကညိဒီး တချုးညိန့ၣ် ဘီသိၣ်တဒုန့ၣ် တၢ်ပှီၤမၤချၢဃံန့ၣ် ပှီၤမၤချၢဃံန့ၣ် ပှၤ ဆ့ကၤညါမးဖဲစဲးဖိနၤ, ဖးပျဲလီၤအီၣ်ကြၤမၤပၢၢ်, လီၤအီၣ်ကြၤပၢၢ်န့ၣ် ပှၤဘီသိၣ်န့ၣ်တဖိန့ၣ် လၢကဟဲစံၣ်တဖိန့ၣ် ကျီပာ်အိၣ်လီၤလံနၤ, ကျီပာ်အိၣ်န့ၣ် ဘၣ်ဝဲမိၢ်ပှၢ်လိၤနၤ, ဘၣ်ဖဲန့ၣ်မိၢ်ပှၢ်လိၤန့ၣ် ပှၤတထံၣ်တခွဲးန့ၣ် အတၢ်တသံတဝၢ်ဒံးဘၣ်နၤဧၢ အတၢ်ဂဲၤဆၢထၢၣ်ဒီးလံနၤ ဖဲန့ၣ် ကပံကပၢ်တဆံးဖိသၣ်ဃံနၤ, ပှၤဖးပီၤကိန့ၣ် ပျဲလီၤတၢ်ကျိချံန့ၣ်, ပအုနီၤကျိချံဝံၤန့ၣ် အတၢ်တဒုန့ၣ်ဟဲဒီးလံနၤ, လၢကဟဲစံၣ်တဖိန့ၣ် ခိၣ်သၣ်ဃံဒီးခိၣ်သၣ်ဃံန့ၣ် ကျိပာ်အိၣ်ဝဲဒ်ရ့မးပြူ, ရ့မးပြူလီၤန့ၣ် ဖးပျဲကွၢ်ဒ် အတၢ်သးမၤကူန့ၣ် ကူန့ၣ် ကူန့ၣ်နၤ ပှၤတဖျၢၣ်ဖိဒီးအဝဲသံ တူၢ်ဝဲဒၣ်တၢ်ပူၤလီၢ်ပူၤတ့ၢ်တၢ်ဆူးတၢ်ဆါတကဲဘၣ်လီၤဒီး သးကိၢ်အိၣ်သးသဲဖးသံညီယံလီၤနၤ, ပှၤ တဘျီဒီး မ့မ့ၢ်လၢဖါတံၢ်တဘျုးအီၤဒီး အိၣ်ဘူးလၢ အဝဲဒၣ်ဖးပီၤကိနၤဧၢ ဖီလီၤတဝဲဖိဒိၣ်ပီၤခိၣ် ဘၣ်မံၤမံၤဒ်တဲ ပှၤဒၣ် ဘၣ်ဒုးဘၣ်နီတမံၤဘၣ်နၤ တၢ်တဲအီၤဖါတံၢ်, ပှၤတၢ်မၤဒုးကိၢ်အူကိၢ်အူတစဲးဖိတစဲးဖိယဲ, ဒီးဖိဒိၣ်, ဝဲန့ၣ်နတၢ်အံၤနၤဒၣ်, နတၢ်ဂ့ၤတၢ်ဝါအိၣ်ဒီးနၤဒုးမ့ၢ်ဝဲလဲၣ်နၤဒ်တဲ, ဘီသိၣ်တပျုာ်နၤတဘၢဘၢန့ၣ်ဒီး, အိၣ်ဒုးအိၣ်ဖျါလဲၣ်နၤ, တဲတကတၢၢ်ဒီး, ပှၤကွၢ်ဃီလဲၣ်န့ၣ် တလီၢ်ခံန့ၣ် တၢ်ဟဲစံၣ်သီတူၢ်ကျူတူၢ်ကျူနၤဧၢ, ကွၢ်ဃီဝ့ၢ် ထိးမံၤဖါတံၢ်ဒ်န့ၣ် တၢ်ခွဲးခီဖဲအခိၣ်န့ၣ် ဖဲန့ၣ် ခံထံၣ်သၢထံၣ်ဒီး, ခံထံၣ်သၢထံၣ်န့ၣ် ဟဲစံၣ်တဖိလံနၤ, အတၢ်န့ၣ်ဟဲစံၣ်တဖိန့ၣ် စံၣ်လိၤဒီးလၢဖါတံၢ်မီၤတ့ၤနီၤဧၢ, ဝါ ဖါတံၢ်တဘျုးန့ၣ် ကိးပသူလံနၤ ဝဲ ဒၢဖုမီၤတ့ၤ ဒၢဖုမီၤတ့ၤ ပလီၢ်သးနီၤ ထိးမံၤလဲၤစံၣ်လၢနအိၣ်လံ, တၢ်စံၣ်ဃိလိၤန့ၣ်တကပၤဒီး, ဝါ ထိးမံၤတဒုန့ၣ် လဲၤစံၣ်မၤညါတူၢ်ကျူ တူၢ်ကျူ တူၢ်ကျူန့ၣ်, လဲၤစံၣ်န့ၣ်ဘူးထီၣ် ဘူးထီၣ်ဘူးထီၣ်လီၤန့ၣ် ပှၤ အဝဲခးဝဲယလီၤနၤ ခးဝဲဒၣ်န့ၣ် တၢ်တဲဝဲဒၣ်အဘၣ်ဝဲ ထိးမံၤတဒုန့ၣ် တထံၣ်တခွဲးန့ၣ် တၢ်ထိးမံၤန့ၣ်သ့ၣ်တုၤလၢအဝဲကွၢ်လံက့ၤလီၤဒီး ဘ့ၣ်န့ၣ်သ့ၣ်တီၣ်ယလီၤ, ဘ့ၣ်တီၣ်လီၤန့ၣ်န့ၣ် ပှၤ တၢ်တဘၣ်တၢ်နီတမံၤဘၣ်နၤနၤ တကူၣ်လီၤဘၣ်စၢၤနၤ, အတၢ်လဲၤစံၣ်ကခွဲးန့ၣ် ပှၤဖးပျဲညိပလဲၤသးနၤ, ညိပလဲၤသးန့ၣ် အမိၢ်ပှၢ်န့ၣ်ပူၤလံနၤ လၢအခီၣ်လၢအစ့ၣ်တကပၤန့ၣ် တၢ်ခွဲးတထံၣ်န့ၣ်နုာ်န့ၣ်နၤ, တၢ်ခွဲးနုာ်တကးဘၣ်န့ၣ် တၢ်ဒီးဖျီၣ်ခံခဲန့ၣ်လီၤလၢအညၣ်ဖဲန့ၣ်ဒုး အခီၣ်န့ၣ်ဘုတၢ်လီၤလၢထိးမံၤဒုန့ၣ်အမဲာ်လိၤန့ၣ်, ဖးပျဲလီၤထီၣ်ခိၣ်ဖီ တၢ်ကွံတၢ်စံၣ်တွံၢ်တရိၤန့ၣ်နၤ ပှၤထိးမံၤဒ်န့ၣ် ကိးညါကွံကွံကွၢ်ကွၢ် ကွံကွံကွၢ်ကွၢ်နၤ, က့ၤစံၣ်တွံၢ်လၢၤပှၤကညီတဂၤန့ၣ် စံၣ်တပှၢ်တၢၢ်န့ၣ် ဘၣ်နီၤ ဘံၣ်မဲာ်ဘံၣ်နါတကွၢ်တၢ်ယံၤဘၣ် ဟဲက့ၤစံၣ်တွံၢ်လၢမနုၤလဲၣ်မနုၤလီၤတယၤတဘၣ်ယိၣ်နၤဧၢ, ဝ့ၢ် ဖါတံၢ်ဖါတံၢ်တဘျုးန့ၣ် ကွၢ်ဒ်ကိာ်ပူၤအီၤနၤ မ့မ့ၢ်လၢဖးပီၤကိဒုး တမံၤမံၤတမံၤမံၤတဘၣ်မၤစၢၤဖါတံၢ် မီၤတ့ၤနၤဧၢ မ့ၢ်မၤစၢၤဘၣ်တသ့နၤ ကွၢ်ထိးမံၤတဒုန့ၣ် တၢ်က့ၤစံၣ်လူၢ်န့ၣ်နၤဧၢ, ပှၤ တဘျီဒ်န့ၣ် ဖးပီၤကိန့ၣ် တအံၤလီၤကျိချံဝံၤန့ၣ် လဲၤစံၣ်တရံးဒီးလူၢ်အထွဲတကပၤန့ၣ်နၤ လဲၤစံၣ်ခိးဝဲဒၣ်ထိးမံၤတဒုန့ၣ်အခိၣ်န့ၣ်, ဝါနၤဖးပျဲအံၤမၤခီဖျဲၣ်မး စံၣ်ညီညီဆီ ဆီ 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 ဖဲသ့လၢ်ကျါ အဝါလၢ်ကျါန့ၣ် စံၣ် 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 တၢ်ကတီၢ်ထံးတကုာ်လၢန့ၣ် ခိးလီၤဝဲခိၣ်ဃဲ ထိးမံၤတဒုန့ၣ် ဟဲက့ၤထီၣ်စံၣ်လိၤဖဲမဲာ်ညါန့ၣ် ကဘၣ်စံၣ်က့ၤ ဘၣ်ဟဲက့ၤစံၣ်ဖျးဝဲဒၣ်ဖဲ ဖးပီၤကိမဲာ်ညါန့ၣ်နၤ, ဟဲက့ၤစံၣ်ဖျးန့ၣ်တၢ်တွဲခဲန့ၣ် တမ့ၢ်လၢအဘီယံၤယံၤဘၣ်, မ့မ့ၢ်လၢ ဖါတံၢ်မီၤတ့ၤဒ်ဘၣ်ဒီးနီၢ်သူၣ်နီၢ်သးလၢၤဘၣ်နၤ ထိးမံၤတဒုန့ၣ် ဟဲက့ၤစံၣ်န့ၣ် တအိၣ်ဃိဒိဘၣ်နၤ, ဝါနၤ လီၤကမၢကမၣ်ညါနၤ, ပှၤမ့မ့ၢ်လၢဖးပီၤကိန့ၣ် ပညုၢ်ထီၣ်ကျိန့ၣ် ဆ့ဃာ်ဝဲဃဲ, ဆ့ဝဲလိၤလိၤ, ထိးမ့ၢ်တဒုန့ၣ် အတၢ်ဟဲက့ၤကံ က့ၤကံ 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 လိၤတတီၤမးန့ၣ် ကျိပအိၣ်ဒီးလံနၤ. ကျိပအိၣ်န့ၣ် တၢ်တဲဝဲဒၣ် ပှၤတၢ်ထံၣ်ဒီးတဆူနၤ အိၣ်တီတီနၢ်ကုပူၤဒီးနၢ်ကုပူၤဒ်န့ၣ် ပှၤ ထိးမ့ၢ်တဒုန့ၣ် မ့ၢ်တဲမ့ၢ်ဘၣ်လၢဖံးဘ့ၣ်ဃၣ်ဃၢၤဘၣ်ဒီးကကိးညါန့ၣ် ဘၣ်တီတီနၢ်ကုပူၤန့ၣ် ဒီးနၢ်ကုပူၤလီၤဒီး ဘၣ်လၢခိၣ်သၣ်ဃံခိၣ်နူာ်ပူၤလံန့ၣ် ရဲၣ်လီၤညါပြူနၤ. ရဲၣ်လီၤပြူန့ၣ် ကညါကွံ ကွံ ကွံ ခံထံၣ်ဒီးသၢထံၣ်လဲၣ်. ပှၤ ထိးညါကျိၤတဲာ်ညါတဘျီဃီညါ သံညါတဘျီဃီညါ တုၤလၢသံဘျီဒီး ပှၤနၤဖးဖီခိၣ်ဒီးတ့လီၤကျိချံလီၤလံနၤ. တ့လီၤကျိချံလၢ ဖါတံၢ်တဘျုးန့ၣ် ဟဲကံၣ်မးတူတူကိး ဒီပုၢ် ဒီပုၢ် ပှၤ အဒီပုၢ်ဒီးတနီၢ်ကီးဆၢထၢၣ်လၢၤဘၣ်. နဒီပုၢ်ဒီးပှၤ တဘျီန့ၣ် ဖးဖီခိၣ်န့ၣ် ဟဲကံၣ်တူတူ ဖါတံၢ် ဖါတံၢ် ဘၣ်ဒိထဲလဲၣ် ဖါတံၢ် ဂီၤထီၣ်ထီၣ် ဖါတံၢ်. ပှၤဖါတံၢ်စံးဆၢထီၣ်ကဲလၢၤဘၣ် တကၠီၣ်မ့ၤကၠီၣ်နါလၢၤဒီး တဘျီဒီး မ့မ့ၢ်လၢဖါတံၢ်တဘျုးန့ၣ် ဖီၣ်လီၤကနၣ်ဝဲဃဲဃဲအါ အကသါဒံး ကသါဒံး ဖိဒိၣ်တဝဲ တၢ်တသံတဝၢ်ဒံးဘၣ်တဝဲ. ကဲ တမံၤမံၤမံၤ နလဲၤဃုန့ၢ်ဖးပှၢ်လၢ် မ့ၢ်ဆံၣ်ဖိကွဲလၢ် ကသံၣ်ကသီလၢ်နၢ်တမံၤမံၤဒ်ဒဲး နက့ၤဃုန့ၢ်ဒံး. အ့ဒီးပှၤရၤလၢအစံၣ်လၢတခီန့ၣ် အခီၣ်စံၣ်လၢတခီန့ၣ် တၢ်တဲဒၣ်ပှၤထိးမံၤခွဲးသပှၢ်ကတၢၢ်န့ၣ် အဖျါထီၣ်လၢဃံနၤ ဝ့ၢ်သွံၣ်လီၤပှီၤယုၢ်နၤ. တဘျီဒီး ပှၤမ့ၢ်ဖးဖီခိၣ်န့ၣ် လူၤဃုဝဲမ့ၤဖီပှၢ်လၢ် ဆံၣ်ဖိကွဲလၢ် သ့ၣ်ဂံၢ်ဝၣ်စ့ဧါ လၢသ့ၣ်ညါတမံၤန့ၣ် ဃုဘၣ်တဖျၢၣ်ဖိန့ၣ် ဟဲက့ၤလံနၤ. ဟဲက့ၤလီၤဒ်န့ၣ် ပှၤဝဲလူလီၤဝဲထံန့ၣ် ဖါတံၢ်န့ၣ် ပှၤန့ၣ်န့ၣ် တိၢ်ဘျဲးမၤဘျဲးဝဲဝံၤလီၤ တိၢ်ဒ်ကမၤန့ၢ်ဝၣ်ပှၤတကၠိကၠိယီၢ်လၢ သ့သ့ဘၣ်ဘၣ်န့ၣ် တဘျီန့ၣ်ဝဲထိးကၠီဝဲတၢ်သွံၣ်တခါန့ၣ်ဝံၤ တဘျီန့ၣ် ပှၤ အဝဲပဲလီၤဝဲလၢဖီပှၢ်လၢ် မတၤဒုပှၢ်လၢ်နၤဧၢ. ပဲလီၤဝဲဖီပှၢ်လၢ် မတၤဒုပှၢ်လၢ်န့ၣ် ပှၤဒိၣ်ဖုနီၢ်သးနၤ လိာ်တီတုၤမးဒိၣ်တဂၤနၤ လီၤကရဲလီၤကၠီလံ ဒိၣ်ဖုဧၢ, ဖီဒိၣ်ဖု နီၢ်သးလံဧါ. အဝဲနၤ နီၢ်သးလံ နီၢ်သးလံနၤ ပၢ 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 ဒီး ဖးဖီခိၣ်တဲအီၤ ဖီလီၤဖါတံၢ် နီၢ်သးလံမ့ၢ်နၤဒၣ်န့ၣ် ပှၤနီၢ်သးလံနၤ. အဝဲဒီး ဘၣ်ဒီး ထိးမံၤတဒုဝဲခွဲးသးခီၣ်သးလီၤအီထီခိၣ်န့ၣ် သးခိၣ်တၢ်ဃံကထံးလီၤဟီၣ်ခိၣ်န့ၣ် ဘၣ်သးကမူဖဲန့ၣ်လံနၤ တၢ် စံၣ်တွံၢ်မးသးဖးယံၤယၤယၤ စံၣ်တွံၢ်နၤဖးယံၤယၤမး ပၢပၢတၢ်ဘူၣ်ဝဲဒီးတမံၤတဘၣ်ဒီးဝၣ်ခိၣ်ကၠူ သ့ၣ်ခိၣ်ကၠူ ဝၣ်ခိၣ်ကၠူဘၣ်. မ့ၢ်ဘၣ်ဝဲဒ်တၢ်ဖှီၣ်နဟၢဖၢဒ်နပှ့ၤလီၤလၢ တဘၣ်လိၣ်တဲလၢၤဘၣ် တၢ်ကၢ်ဂ့ၤဒံးမးနၤ ကွၢ်လီၤဝဲခီဒ်ဖျါလၢဃံနၤ ဒီးကစၢ်ကျီဘၣ် ဒိၣ်ဖုတဘၣ်လိၣ်ကွၢ်ရ့ တဘၣ်လိၣ်ကွၢ်ရ့ သးကဘိၣ်ကဘံန့ၣ်ဒ် တဘျီဟံးန့ၢ်ဖးကမၣ်ဖဲယီၢ်ဒ့လိၤန့ၣ် ဖှီၣ်ညါဝဲဒၣ်တက့ၢ်လီၤဒီး ဘံၣ်ထီၣ်န့ၢ်ဒိၣ်ဖုန့ၣ် ခီန့ၣ် မၤလၢဝၣ်က့ၤန့ၣ်ခံက့ၤ ဘိၣ်ထီၣ်ဝဲဃဲ မၤသးတၢ်ကိးညါလီၤတစဲးနၤ တၢ်ကိးညါလီၤစဲးလီၤဒီး အဝဲသံကွၢ်ဝဲဒိၣ်ဖု အဝဲဒၣ်ဖါတံၢ်တဘျုးန့ၣ် ဝါနၤ ဒိၣ်ဖု ဒီးလီၤ ထိးမံၤဒုန့ၣ် မုၢ်အခးသံဝဲလီၤ. ဒီးမုၢ်အခးသံလဲၣ်ဒိၣ်ဖု အိၣ်ဝဲနဖိဒိၣ်ဖးဖီခိၣ်န့ၣ် တၢ်တနံၤညါအဝဲပျၢ်ဝဲတထံၣ် လၢဃုာ်ဒီးထိးမံၤလၢဃုာ်ဒီးဘီသိၣ်န့ၣ် မ့ၢ်အလဲၤအီၣ်ကမၣ်ယံာ်မနုၤဒ်ဆၣ်လဲၣ်နၤ ဝါ တၢ်ဖျဲးမးဖျဲးမးဘၢဘၢန့ၣ် တဲပျးနံၤမူးလံမူးလံနၤ တဘျီန့ၣ် ဖးဖီခိၣ်ဒုးကွၢ်ဃီၤလၢနံၤမူးလံမူးလံနၤ အီၣ်ဘီသိၣ်သူၣ်အသးဘၣ်ဒီးတတဲပျးပှၤဂုၤပှၤယီၤ တဘၣ်လိၣ်အိၣ်ဃံဘၣ် တၢ်န့ၣ် ကစၢ်ဆိကမိၣ်ဝဲဒၣ် ပှၤ တၢ်တဲဒိၣ်ဖု ဖိဒိၣ်ဝံသးစူၤလီၤ လၢတၢ်ဖံးတၢ်မၤဝဲဒ်တၢ်က့ၤတၢ်လဲၤတၢ်က့ၤဒ်တကဲထီၣ်လၢၤဘၣ် လၢသးဃိန့ၣ် သးမၤတံာ်တာ်ဘၣ်နသုလီၤ တၢ်တဲအီၤ နဒိၣ်ဖုတဘျုးတၢ်တဲအီၤ တဘၣ်တၢ်နီတမံၤဘၣ် ဒိၣ်ဖု တဘၣ်လိၣ်ဆိကမိၣ်ဆိကမးတဂ့ၤ တမ့ၢ်လၢနတၢ်ကမၣ်ဘၣ် လၢသးသးတၢ်ကမၣ် သးလဲၤတၢ်လီၤမၢ်အဃိန့ၣ် သးသုသူၣ်ကိၢ်သးဂီၤဒီး သုဟဲက့ၤဃုသးဒီးတၢ်ကဲထီၣ်သးသုယံၤလီၤ တၢ်တဲအီၤ ကဲ တမံၤမ့ၢ်ဒီး နမံနအိၣ်ဘှံးအိၣ်သါဆိဘၣ်စၢၤဖိဒိၣ်, အဝဲဒၣ်ဒိၣ်ဖု, ပှၢ်တဘျီန့ၣ် အဝဲတၢ်တီၢ်လီၤတၢ်မံကမၣ်ဘၣ်သးဝဲနၤ, မံကမၣ်သးဝံၤလီၤဒီး ဖးပိာ်ကိးတၢ်ဖျီၣ်ဖါတံၢ်မၤကယဲလီၤ, အပှၤ, မုၢ်ဒုးမုၢ်ဘၣ်လီၤကယီကယီလံနၤဧၢ, ကဲဖိဒိၣ်, တမံၤမံၤတမံၤမံၤဘၣ်ဒီး တံၤတဲပလဲၤစ့က့ၤ, ထိးမံၤတဒုဒီး ဘီသိၣ်တဒုန့ၣ် တထံၣ် တၢ်ခံတဒုန့ၣ်, ဘၣ်ပာ်ဒ်သိးလၢဟဲဃုခးအီၣ်တၢ်မံၤလၢ်လီၤသၢနၤ ဒီး ပှၢ်တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ပှၢ်လဲၤတွံၢ်ဝဲထိးမံၤဒီးဘီသိၣ်န့ၣ် ဟဲက့ၤပာ်လီၤဝဲန့ၣ်ဃဲဒၣ်, ဟဲက့ၤပာ်ဝဲန့ၣ်ဃဲလီၤဒ်န့ၣ် အဝဲသ့ၣ်န့ၣ်လဲၤဃုဒီးဝဲသ့ၣ်မုၢ်ဝၣ်ဘီန့ၣ်နၤ ဃုဒီးသ့ၣ်မုၢ်ဝၣ်ဘီန့ၣ် မၤက့ၤလီၤမုၢ်ဖးဒိၣ်ဖဲန့ၣ်တပူၤနၤဧၢ, ပှၢ်တဘျီန့ၣ် နၤကိၢ်လီၤ ယၤကိၢ်လီၤ နၤကိၢ်လီၤ ယၤကိၢ်လီၤ နၤဃိယၤဃိ နၤကွၢ်ယၤကွၢ်နၤဧၢ, ထိးမံၤတဒုန့ၣ်, မ့မ့ၢ်လၢဘီသိၣ်တဒုန့ၣ် ဝဲဟံးန့ၢ်က့ၤဖဲတၢ်လၢအပှ့ၤဒိၣ်ပှ့ၤဒိၣ်လၢက့ၤဆါန့ၢ်ဝဲကျိၣ်န့ၢ်စ့သ့ၣ်တရၢန့ၣ်သု, ပှၤတဘျီန့ၣ် မ့မ့ၢ်လၢဖါတံၢ်ပိာ်မီၤတ့ၤန့ၣ် ဂဲၤထၢၣ်လံနၤ ပှၤတၢ်ပူၤလီၢ်အ့ၣ်ကၠိအ့ၣ်ကၠိလၢမံတန့ၢ်ယဲနၤ, နီၢ်နီၢ်သးဒ်နၤ အီလီၤ သုမၤမနုၤလီၤ ဒိၣ်ဖု ဖိဒိၣ်နဃိတၢ်လီၤနၤ, စ့ဂ့ၤထီးမံၤတဒုဒီး ဘီသိၣ်လ့ၤမီတၢ်တဲအီၤ, အဃိန့ၣ် ဘၣ်ထီးမံၤညါ, ဘျီပပၢ်လၢဂဲၤဆၢထၢၣ် ဂဲၤဆၢထၢၣ်က့ၤဧါ, ပှၤတဘျီန့ၣ် ဖးပိာ်ကိးန့ၣ် လဲၤစံတူတူလီၤ ပိာ်တနံၤထီၣ်လၢသ့ၣ်ထူၣ်န့ၣ်ဃဲနၤ, ဖါတံၢ်ကခိးကွၢ်ဒံးဝဲဒၣ် သုကၢ်အီၤဒံးတဝဲဒၣ် ပှၤဒီးလီၤဘဲယဲၢ်, မ့ၢ်အီၣ်ပ့ၢ်အီၤပ့ၢ်အီၤဒံးတယၤတဘၣ်ဘၣ်နၤ, ပှၤဖးပိာ်ကိးဒီးဖါတံၢ်တဘျုးယဲၢ်န့ၣ် ကလဲၤလိာ်နၤဖဲန့ၣ် ပှၤနၤကိၢ်ယၤကိၢ်ကွၢ်ဒီးလီၤဝဲထီးမံၤညါန့ၣ်, မၤဖဲညါလဲၤလီၤ မ့ၢ်ဘ့ၣ်ဒံးဘၣ်ဒီးအ့ၣ်တန့ၢ်ဘၣ်နၤဒၣ်န့ၣ်, မၤဖဲညါဖဲကိးပူၤန့ၣ် ဘျါန့ၢ်ဝဲ ပှၤမၤ ပှၤမၤပာ်ဒံးဘၣ်ဒီး ထီးမံၤညါန့ၣ် အိၣ်ညါကံလိလၢ 60 70 အိၣ်ညါသၢ ထီးမံၤညါလဲၤလဲၤတၢ်တဒုန့ၣ် တၢ်တပြံနၤ, ပှၤ မၤပာ်ဝံၤဒီးမုၢ်ဒုးလီၤဘၣ်လံ, ဘၣ်ဖဲယဲၢ်နၣ်ရံၣ်န့ၣ်နၤ, ပှၤ တဘျီလၢဖါတံၢ်မီၤတ့ၤအီၤတၢ်တဲအီၤဖျဲၣ်ဒိၣ်ဖု ဖိဒိၣ်ဝဲသုကမၤကယဲၢ်လီၤ, အံၤဒီးမုၢ်ဘၣ်လီၤဖးထီလံဒီး တံၤတဲ ဝဲနၤဒီးမုၢ်ဘၣ်လီၤဖးထီနာ်ကသ့ၣ် တၢ်တဲအီၤဖါတံၢ် တမံၤမံၤတမံၤမံၤဒီး ပကဘၣ်မံတ့ၢ်ဖဲပှၢ်ပူၤနီတနၤခံနၤသၢ ပတုၤလၢနတၢ်ပူၤလီၢ်ကိးညါလီၤကဲး နမ့ၢ်က့ၤဒီး ပက့ၤတွံၢ်က့ၤတွံၢ်က့ၤကွဲက့ၤကွဲနၤဒီး ကကိးညါဝဲကဲး မ့မ့ၢ်လၢနဟးလၢနခီၣ်နဟးတကဲဘၣ်မ့ၢ်ဧါ မ့ၢ်နၤ မ့ၢ်ခါခါဒုးဟးဒုးဟးတကဲဘၣ်နၤ တၢ်တဲအီၤဖိဒိၣ်, ဟးမ့ၢ်တကဲန့ၣ် တဝဲပပာ်ဒ်သိးလၢ ပဟဲဃုဃာ်အီၣ်တၢ်မံၤလၢတကျိၤကဲဝံၤလီၤ တၢ်တဲအီၤ, န့ၣ် ဝဲမံၤမံၤမံၤ ပဘၣ်ဃုတၢ်အိၣ်ဆိးလီၢ်လၢကျဲတခါဃီဒီးကဘၣ်ပာ်ဒီး တဘျီကၢ်ပာ်ဝဲဒၣ်ခဲန့ၣ် အတၢ်ကဘ့ကဘ့ကဘ့လီၤန့ၣ် အဝဲမၤထီၣ်ဝဲလံ ဘိထီၣ်ဝဲကးထီၣ်ဝဲကၠီထီၣ်ဝဲတချုးတချုးတချုးလီၤဒီး ပှၤ တွံၢ်ဂဲၤဆၢထၢၣ်ဖါတံၢ်မီၤတ့ၤန့ၣ် ဟးဃုဝဲတၢ်အိၣ်ဆိးလီၢ်လံနၤ, အဝဲဟးလူၤစၢ်ကွၢ်တၢ်ယၢ်ဟီ ယၢ်ဟီယၢ်ဟီနၤ ဘူးလၢထံကျိကၢၢ်နံၤလံန့ၣ် တကပၤအံၤလီၤ, ပှၤ တဘျီန့ၣ်လဲၤတိဝဲလၢသ့ၣ်ဖးဒိၣ်တခိၣ်နၤ, ပှၤသ့ၣ်ဖးဒိၣ်တခိၣ်န့ၣ်ဒီးအဂံၢ်တပြံဘၣ်နၤ, တကဲချၢၣ်ယံၤလီၤနၤ ပှၤဘၣ်ပိာ်နၤ ပာ်ကဲလၢခုတခၢၣ်နၤ, ကဲ တဘျီန့ၣ် ဖါတံၢ်တဘျုးတဲအီၤကဲဖိဒိၣ် ဒိၣ်ဖု တမံၤမံၤတမံၤမံၤဂ့ၤဒ်မ့ၢ်ဒီး တၢ်တနၤညါအံၤဒီး ပကဘၣ်မံတ့ၢ်ဖဲလီၤနၤ, န့ၣ် တဘျီန့ၣ် အဝဲသ့ၣ်ပာ်အုးလီၤကဒီးဝဲဒၣ် ဖါတံၢ်မီၤတ့ၤန့ၣ် ပိာ်တန့ၢ်ထီၣ်ဝဲဃဲ နသ့ၣ်ဖးဒိၣ်တခိၣ်န့ၣ်, တဘျီဒီး မ့မ့ၢ်လၢပတဲမး ဖးပိာ်ကိးန့ၣ် လူၤဃုကဒီးဝဲသ့ၣ်မုၢ်ဝၣ်ဘိန့ၣ်, လူၤဃုဝဲသ့ၣ်မုၢ်ဝၣ်ဘိန့ၣ် ဟဲက့ၤစၢၤပာ်ပူၤဒီး လူၤဃုဟဲက့ၤစၢၤပာ်ပူၤထီၣ်နၤ, ပှၤမ့မ့ၢ်ဖါတံၢ်တဘျုးန့ၣ် ခွဲပျီပဲာ်ပျီဝဲနီၣ်ဧိၤမံၤဧိၤသ့ၣ်ဧိၤဝၣ်သ့ၣ်လၣ်ဝၣ်လၣ်ဖဲတၢ်ခိတၢ်ဃၢၤန့ၣ် မၤပျီခိၣ်အံၤ, တဘျီန့ၣ်လၢတဂၤန့ၣ် စၢၤပာ်ပူၤအသ့ၣ်မုၢ်အါလံအါလံဘျီန့ၣ် မၤက့ၤလီၤဒီးမုၢ်ဖဲန့ၣ်တပူၤ ခံပူၤနၤ, လၢဝဲတပူၤန့ၣ် မၤဝဲတပှီၤလၢအသံသိသ့ၣ်တဖၣ် ဒ်သိးတၢ်ဖိလံၤဖိဃၣ်ပစိၤတအ့ၣ်တၢ်ဃၣ်တဖျးဘၣ်သ့ၣ်တဖၣ်န့ၣ် မၤဝဲတပူၤလီၤဆီဆီ, လၢဝဲတပူၤန့ၣ် ကဘၣ်ကးက့ၤဝဲကစၢ်တၢ်ဖံးတၢ်ညၣ်ဒံး နကးဘၣ်ကးကးကွၢ်လၢအီၣ်သ့လံအီၣ်သ့လံ နကဲတဖု နကယါစၢ်ဘၣ်နီၣ် တမီဖိခံမီဖိဧါ, မၤစၢ်ဘၣ်ထံၣ်တၢ်တဲအီၤ, ပှၤဖှူဝဲဒီးအံသၣ်ဒီး တဝဲဒၣ်မူးမူးနီၢ်နီၢ်ယုၢ်လီၤနၤ မၤစုၣ်တီၤန့ၣ် တမၢဆိကမိၣ်ဒုတအိၣ်ဘၣ်, အီၣ်နၤတဘျီဒီးဖါတံၢ်မီၤတ့ၤန့ၣ် အဲၣ်ထီၣ်ဝဲ, ပှၤညၣ်ဒုးညၣ်ဖးဆိဒံးနၤ တၢ်တဲအီၤဒိၣ်ဖု တၢ်မၤဒုး ပှၤဝံၣ်ဒံးဝံၣ်တပှၢ်နၤဧၢနၤ, ပှၤအ့ၣ်ကၠိဘၣ်သးခီအ့ၣ်ကၠိနၤဧၢနၤ, ပှၤဖါတံၢ် ပတဲမးဖါတံၢ်တဘျုးဒီး ဖးပိာ်ကိးန့ၣ် ကွၢ်သးနံၤမူလံမူလံ, ပှၤခံဂၤန့ၣ် ပှၤနၤအ့ၣ်ထုးယၤအ့ၣ်ထုး နၤအီၣ်ယၤအီၣ်နၤ, ပှၤတုၤလၢအီၣ်ဝဲဒၣ်ဟါတၢ်အီၣ်ဝံၤ တဘျီန့ၣ် ဖဲန့ၣ်မုၢ်ဟါလီၤတုၤကဘၣ်ဖဲ 7 နၣ်ရံၣ်နၤဧၢ, 7 နၣ်ရံၣ်လီၤန့ၣ် နတၢ်ဖိလံၤဖိဃၣ်န့ၣ် ကိးသီလံ, နကိးသီညါရ့ ရ့ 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 ရ့နၤဧၢနၤ, တဘျီန့ၣ် အဝဲသ့ၣ်သ့ၣ်သၢန့ၣ် ဆ့ၣ်နီၤတဲသကိးဒီးနံၤနူ နံၤနူ နံၤနူန့ၣ် ပှၤ ဆ့ၣ်နီၤတဲသကိးတဖျၢၣ်ပလီၤန့ၣ် နမ့မ့ၢ်လၢဖါတံၢ်တဘျုးအီၤဒီး ကွၢ်ဃီၤဒိၣ်ဖုန့ၣ် ပှၤဘၣ်သးမံတကဲလံနၤ, ဒီးဖဲလဲၣ်ဒိၣ်ဖု, ဒီးတမံၤမံၤတမံၤမံၤ နမ့ၢ်ဘၣ်သးမံဒီးနမံသ့ ထွဲဒၣ်တဘၣ်တၢ်နီတမံၤဘၣ် မံလၢမုာ်မုာ် မံလၢဘျဲဘျဲန့ၣ်, အဃိန့ၣ်သးဒီး ဖိဒိၣ်ဖးပိာ်ကိးခံဂၤဒ်ဘၣ်ဒီး ပကခိးက့ၤထံၣ်ယဲ ပကခိးနၤတုၤလၢမုၢ်ဝါလီၤတဲဝဲဒၣ်, နတဘၣ်လိာ်သူၣ်ကိၢ်သးဂီၤလၢတၢ်အၢတၢ်သီဟဲတဂ့ၤ တဲဝဲဒၣ်. န့ၣ် တဲကတၢၢ်ဝံၤလီၤဒီး ပှၤနၤ ဖါတံၢ်မီၤတ့ၤနၤဂ့ၤသ့ၣ်တၢ်တဲဝဲဒၣ်, တီၢ်လီၤဒီးမံညီကလၢနၤ မံတပှၢ်တီၢ်န့ၣ်ခံဖုပံနၤ, တဘျီဒီးမ့မ့ၢ်လၢဖးပိာ်ကိးဒီး ပကတဲမး ဖါတံၢ်တဘျုးန့ၣ် နဆ့ၣ်နီၤတဲသကိးတၢ်ဖဲန့ၣ် နံၤနူ နံၤနူ နံၤနူန့ၣ်လီၤ နၤနီၤ. ကဲ နဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢမိၤဆိဖးပိာ်ကိး မိၤဆိဖးပိာ်ကိးနၤနီၤ, အဃိန့ၣ် ခံကူတကူဒီး ပကမၤပတုာ်ဖဲတစဲးဖိဒီးနၤနီၤ, ခီဖျိလၢပှၤမၤပတုာ်ဝဲဖဲအံၤဒီး ပဘၣ်မၤပတုာ်ဖဲယံၤလီၤ. အဃိန့ၣ် တၢ်တဲဖးပိာ်ကိးတခါန့ၣ် အကူတကူတကူန့ၣ် မၤသးကဖုတစဲးဖိနၤ, ကဖုန့ၣ်ဖးကၠီပှၢ်ဒီး ကဘၣ်ဖဲ 40 ဘျဲၣ်ဘျဲၣ် 50 50 ဘျဲၣ်ဘျဲၣ်ဖဲလီၤ. မ့ၢ်တနၣ်ရံၣ်ဆိကမိၣ်ဒီးတအိၣ်ဘၣ်. ဘၣ်ဆၣ်သနာ်က့န့ၣ် ယကနၣ်လၢတဲအပိစါဒီး ခါဆူမဲာ်ညါန့ၣ် တၢ်လၢဖးပိာ်ကိးတဂၤန့ၣ် အဝဲဒၣ်ကန့ၢ်အါထီၣ်တၢ်ကူၣ်ဘၣ်ကူၣ်သ့ကွ့ၢ်ကွ့ၢ်ဒီး ကဖျဲးထီၣ်ကဖျဲးထီၣ်ကွ့ၢ်ကွ့ၢ်လီၤ. အဃိန့ၣ် ဒိကနၣ်ဘၣ်လၢတၢ်သူၣ်စူၤသးစူၤနီၤ ဒီပုၢ်ဒီဝဲၢ်သ့ၣ်, အဃိန့ၣ်ဘၣ်ဒီးကတဲဒ်တနွံမးခံခူလီၤ. မ့ၢ်ပှၤကနၣ်ဘျဲတဘျဲအီၤဒ်တယာ်တဘၣ်ဘၣ်, မ့ၢ်ဟဲပှဲၤန့ၣ်ဒီး ကနၣ်နၢ်ဆိဝဲန့ၣ် အဃိန့ၣ် ပှၤမ့ၢ်ဆှၢမးဒီး ပတဲသ့ယလီၤ. အဃိန့ၣ် တၢ်တဟါညါအံၤဒီး ပတၢ်ဆၢကတီၢ်ဒုးလၢာ်လံနီၤ, တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါ ဖိဒိၣ်ကၢ်လံၤဖီခိၣ်မ့ၢ်ဒီးဝံသးစူၤလီၤ. အဃိန့ၣ် ပကမၤပတုာ်ဆိပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.